ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. ကဲ တနံၤညါအံၤဒုး ကမ့ၢ်ဝဲဒၣ် လါမုၢ် ခီဖျိပှၤကညီကိးလၢမုၢ်ဘူၣ်, အဝဲဒၣ်ကဲဝဲ Saturday ဒီးကမ့ၢ်ဝဲဒၣ် လါအ့ဖြ့ၣ် 4 သီ, မ့မ့ၢ်လၢလါချံအီၤန့ၣ် မ့ၢ်ဒၣ်လါချံထီၣ်ဝဲဒၣ် 3 သီန့ၣ်လီၤ. လါချံအက့ၤထီၣ်လၢအလီၢ်ခံအီၤလီၤ. လါချံ တသီခံသီ, မ့ၢ်လါချံထီၣ်သၢသီ, အဝဲန့ၣ်န့ၣ် ကဲသးယါန့ၣ် ဒီး 2765, ပှၤကညီနံၣ်ဂၤမ့ၢ်တဲဘျီဒီး ကတိၢ်နီၣ်ဘၣ်ပြဲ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 န့ၣ်တဘၣ်ဂီၢ်လဲၣ်. အဒိလါမၤရှး 4 သီ 2026 န့ၣ်ဒီးညီမး, ပကမၤလၢလါချံ ထီၣ်သၢသီ 2765. ကဲတၢ်ဂ့ၢ်ဒုး အဝဲကိၢ်ကိၢ်သွဲသွဲလီၤ, ပမၤတဘၣ်ဘၣ်. ပှၤကညီအံၤနာ်က့ဒုး ပှၤအါဂၤတၢ်မုၢ်လၢ်လီၤစှၤ, သးပှၢ်အါဂၤသီဟးဂီၤအိၣ်, တၢ်အိၣ်သးကဲထီၣ်သးမုာ်မုာ်ဆါတနံၤညါအံၤ, ဘၣ်ဃးလၢသုးက့ယဲၢ်တၢ်အိၣ်သးဒုး ပှၤတနီၤနီၤဒုး သးလီၤဘှံးလီၤတီၤအိၣ်, ယဟဲဒိးဟဲဖဲအံၤ, ယဒိးတဲလၢ တၢ်သ့ၣ်တဖၣ်န့ၣ်န့ၣ် တမ့ၢ်တၢ်ကီတၢ်ခဲလၢဖိၣ်ဃဲကီၢ်ချၢအဂီၢ်ဘၣ်. အမ့ၢ်တၢ်တကျါန့ၣ် တမ့ၢ်တၢ်ကီတၢ်ခဲလၢဖိၣ်ဃဲအဂီၢ်ဘၣ်. ဒီးအညီလီၤ, အညီလီၤ. ပှၤတနီၤနီၤဒုးဒီး သူၣ်အ့န့သးအ့န့ထီၣ်အိၣ်က့ၤ, တနီၤနီၤသူၣ်ပှံာ်သးပှံာ်ထီၣ်အိၣ်က့ၤ, တနီၤနီၤသူၣ်လီၤဘှံးသးလီၤဘှါအိၣ်က့ၤ, ဒီးတနီၤနီၤဒုး ခီမ့ၢ်ဒီး တအဲၣ်ဒိးမၤဃုာ်နီတဖုလၢၤဘၣ်. ဒီး အိၣ်ဃူလၢန့ၣ်တဖုဒီးကဲထီၣ်တၢ်ကီတၢ်ခဲလၢအဝဲတဖု, အိၣ်ဃူလၢတဖုဒီးကဲထီၣ်တၢ်ကီတၢ်ခဲလၢန့ၣ်တဖု, အဃိဒီးတအိၣ်ဃူနီတဖုလၢၤဘၣ်. အိၣ်က့ၤ ပှၤကညီန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်န့ၣ် ခီဖျိလၢပတသ့ၣ်ညါဝဲဒၣ်တၢ်ဖံးတၢ်မၤ လီၤတံၢ်အမိၢ်လံၤမိၢ်ပှၢ်လီၤတံၢ်လီၤဆဲးဘၣ်အဃိန့ၣ်ဒီး တၢ်သ့ၣ်တဖၣ်အံၤ ဟဲကဲထီၣ်သးဒီးပှၤသ့ ဟဲကဲထီၣ်သးဒီးပှၤသ့ ဒီးပလီၤဘှံးသ့, ဒီးတၢ်လၢပမၤအီၤန့ၣ်ဒုး ပှၤမ့ၢ်တဲပှၤ, ပှၤမ့ၢ်တဲဆူးတဲဆါပှၤ, ဒီးတၢ်လၢအမ့ၢ်တအိၣ်လၢလံာ်ပူၤလဲၢ်ပူၤန့ၣ်ဒီး တဘျီတခီၣ်ပှၤမ့ၢ်တဲဆူးတဲဆါပှၤန့ၣ်ဒီး အကဲထီၣ်တၢ်ကီတၢ်ခဲသ့ဘၣ်မနုၤလဲၣ်. ပမၤလၢပကစၢ်တၢ်နာ်ဒၣ်ဝဲဒီးပလီၤဘှံးလီၤတီၤသ့, ပမၤလၢပကစၢ်တၢ်နၢ်ပၢၢ်ဒီးလီၤဘှံးလီၤတီၤသ့, မ့တမ့ၢ်ဟီဒီးပမၤအီၤလၢ ပဒိးသန့ၤထီၣ်သးလၢပှၤတဂၤ ပှၤတဖု ပှၤတကရၢအဃိဒီး ပလီၤဘှံးလီၤတီၤသ့. တနံၤညါယအဲၣ်ဒိးဟဲက့ၤဖဲဒီးဟ့ၣ် ဒိးကတိၤသကိးဒၣ် တၢ်ဂ့ၢ်တၢ်ကျိၤလၢ ပှၤလၢအအိၣ်လၢတၢ်အိၣ်သးဒ်သ့ၣ်တဖၣ်အဖီခိၣ်သ့ၣ်တဖၣ်, နမ့မ့ၢ်ဘၣ်ဖုးပှၤလၢ တဲနီၤယကတဲဒီးပှၤလွံၢ်ဖုလီၤနီၤ, နမ့မ့ၢ်ဘၣ်ဖုးပှၤတဖုလၢခီပညီန့ၣ်ဒီး ယတမၤဃုာ်နီတဖုလၢၤဘၣ်, ဘျဲလံ, ဒီးကနၣ်ယၤ, ဒီးနမ့မ့ၢ်လၢ ယကအိၣ်လၢတၢ်တဖုန့ၣ်လီၤ. အဝဲတဖုန့ၣ်တဘၣ်ဃးယၤဘၣ်, အဒိန့ၣ် ယအိၣ်လၢထံသဘျ့ကီၢ်သဘျ့လီၤ. ယကအိၣ်လၢ federal လီၤ. ပှၤတဖုန့ၣ်ဒိကနၣ်ယၤဖဲအံၤ, ယကတဲဘၣ်န့ၣ်သု, ဒီးအဝဲတဖုအံၤန့ၣ်ဒီး မ့ၢ်ကန့ၣ်ဒီး အဝဲတဖုတအိၣ်ဃူနီတခါလၢၤဘၣ်. အဝဲတဖုအံၤဒီးကအိၣ်တပၤ, မ့မ့ၢ်လၢအဝဲတဖုအံၤန့ၣ်ဒီး ခီပညီန့ၣ်ဒီး အိၣ်ခံကပၤလၢာ်လီၤ. ကဲပှၤကညီခဲလၢာ်အိၣ်ဃူအိၣ်ဖိး, ဒီးမ့မ့ၢ်လၢ အိၣ်ဒီးပှၤတၢ်နာ်အိၣ်တဖု, ခီပညီဒီး ပှၤလၢခံကတၢၢ်တဖုန့ၣ်ဒီး နမ့ၢ်တဃူနမ့ၢ်တဖိးန့ၣ် ကီၢ်သူလ့ၤန့ၣ်န့ၢ်တသ့ဘၣ်, လ့ၤတက့ၤတသ့ဘၣ်. ပှၤအိၣ်ဒံးဝဲဒၣ်ဒ်န့ၣ်တဖုဒံး, ဒ်လဲၣ်ဂ့ၤပှၤလွံၢ်ဖုဝဲန့ၣ်န့ၣ် ယအဲၣ်ဒိးလၢသုကဟ့ၣ်တၢ်ဆၢကတီၢ်ဒီးကနၣ်အီၤသုဝဲ သုမ့ၢ်ပှၤဖဲလဲၣ်တဂၤလဲၣ်န့ၣ်ဒီး ယအဲၣ်ဒိးလၢ သုကကွဲးလီၤ comment ဖဲအံၤ ဒီးယအဲၣ်ဒိးတဲတၢ်ဂ့ၢ်ဝဲန့ၣ်လီၤ. အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးတူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိ ခဲလၢာ်ခဲဆ့ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်ဂ့ၢ်ဒ်ယဟ့ၣ်အခိၣ်တီဝံၤလံဒီး ယကစၢ်ဒၣ်တဲအီၤ နမ့ၢ်ပှၤဖဲလဲၣ်တဂၤလဲၣ်နီၤ နကစၢ်ဃုထၢက့ၤဒၣ်နဲသ့န့ၣ်လီၤ. ခဲခဲဒီးပထံၣ်ဘၣ်လၢသုးက့ယဲၢ်ပူၤ ပှၤအါဂၤတဲဝဲဝံၤလံ ဘၣ်ဃးလၢ တၢ်ဖီၣ်ဝဲဒၣ် ပှၤကူပှၤကညီ လၢပှၤလီၢ်ကီဝဲဒၣ်ကီၢ်သူလ့ၤသ့ၣ်တဖၣ်, ဒီးပှၤလီၢ်ကီကီၢ်သူလ့ၤသ့ၣ်တဖၣ်ဒီး ခဲအံၤအသီၣ်ဝဲတဘူၣ်ဘၣ်လၢသုးက့ယဲၢ်ဒီး ခီဖျိတၢ်တဲဝဲဒ်န့ၣ် ပှၤတဲအီၤဒ်န့ၣ် အနီၢ်ကီၢ်ဒီး တၢ်တိာ်သ့ၣ်တဖၣ်ဒီး ပမ့ၢ်ကွၢ်လၢတၢ်အိၣ်ဖျါလၢခိရ့အမ့ၢ်န့ၣ်လီၤ. နာ်က့ဒီးပှၤလၢအလီၢ်ကီကီၢ်သူလ့ၤတံၢ်နီၢ်နီၢ်ကီၢ်န့ၣ် အအိၣ်ဖဲလဲၣ်ပၤလဲၣ်, အအိၣ်ဖဲလဲၣ်ပၤလဲၣ်. ဒီးပှၤလၢအလဲၤဖီၣ်ဝဲသ့ၣ်တဖၣ်န့ၣ်ဒီး ခီပညီဒီး ပှၤလၢအလီၢ်ကီကီၢ်သူလ့ၤ နာ်က့ဒီးပှၤသ့ၣ်တဖၣ်န့ၣ်န့ၣ် အတမ့ၢ်အတံၢ်နီၢ်ဒံးဘၣ်. တၢ်လၢအတံၢ်နီၢ်စံးဒၣ်န့ၣ်န့ၣ် နဖီၣ်တတုၤဘၣ်, နကွၢ်တဖျါယံၤဘၣ်, ဒီးအဝဲမ့ၢ်မၤနၤန့ၣ်ဒီး နဆှိၣ်ထီန့ၣ်က့ဒီးအပူၤလီၢ်တအိၣ်ဘၣ်. ပအဲၣ်ဒိးတဲဒ်န့ၣ်န့ၣ် အဃိန့ၣ်ဒီး ထီဘိပတဲသကိးတၢ်န့ၣ်ဒီး ပှၤလၢအမၤတၢ် ပှၤလၢအဖီၣ်တၢ် ကၢတၢ် တၢ်လၢပှၤဖီၣ်န့ၣ် ပှၤကၢနၤန့ၣ်ဒီး နစုန့ၣ်ပှၤကျီဒီးပျံၤထးန့ၣ်အလီၢ်ဖျါလီၤ. ပှၤကၢနခီၣ် မ့ၢ်လၢအထီၣ်ဂီၤ, ပှၤမ့ၢ်နဝံတၢ် ပှၤမၤတၢ်တမံၤဂ့ၤတမံၤန့ၣ် အထီၣ်ဖး, ပှၤခးနၤဒီးအဝဲ အပူၤလီၢ်အိၣ် ဒီးပှၤထံၣ်ပှၤကွၢ်ဖျါလီၤ. အဃိန့ၣ်န့ၣ် ခဲခဲန့ၣ်ဒီး လၢသုးက့ပနၢ်ဟူလၢဒ်သိး အဝဲ ပဝဲၢ်ကီၢ်ဒါထူ ကီၢ်ဒါထူ ဒီးပှၤလၢ ထံဖိသကိးဖိခီဖျိလၢ အဲၣ်ဒိးတဲဝဲဒၣ်လၢ အဲၣ်ဒိးမၤဃူမၤဖိးဝဲဒၣ် ပှၤကညီလၢပှၤသုးက့ယဲၢ်ပူၤဒ်သိး ပှၤသုးက့ယဲၢ်န့ၣ် အသုတသိၣ် အသုတကနၣ်ကမၣ်တၢ်တဂ့ၤဘၣ် မ့ၢ်ပှၤသုးက့ယဲၢ်န့ၣ် ပှၤလဲၤသိၣ်ကမၣ်န့ၢ်အီၤဒၣ် လၢခီဖျိ KTLA မ့ၢ်ဂ့ၤ GOK မ့ၢ်ဂ့ၤန့ၣ် ပယီၤအိၣ်လၢအလီၢ်ခံ ပှၤလဲၤသိၣ်ကမၣ်န့ၢ် ပှၤအဲၣ်ဒိးလဲၤမၤလီၤဖးဝဲဒီး တၢ်လီၤဖးဝဲန့ၣ် ပှၤလၢအမၤလီၤဖးတၢ်ဆိကတၢၢ်န့ၣ် ဆိကတၢၢ်န့ၣ် ပှၤလၢအနာ်တၢ်ဆိကတၢၢ်ယါတဂၤနီၤ ပသ့ၣ်ညါလၢ အမ့ၢ်ဝဲဒၣ် ပဖုဘီန့ၣ်လီၤ. ဖုဘီတၢ်ကးဒီးမၤအီၤတုၤလၢ ဖုဘီပှၤလံၣ်အီၤန့ၣ်ဘျီန့ၣ်ဒီး တၢ်လံၣ်တၢ်လီသ့ၣ်တဖၣ်လဲၤလီၤတုၤဝဲဒၣ်လၢသုးက့ယဲၢ်ဒီတဘ့ၣ်ညါအပူၤန့ၣ်လီၤ. အဃိန့ၣ်ဒီး ယအဲၣ်ဒိးလၢသုကနၣ်မ့ၢ်တမ့ၢ်လၢယတဲဆါဖုဘီဘၣ်, တမ့ၢ်လၢယတဲဂ့ၤတဲဝါအီၤဘၣ်, တမ့ၢ်ယတဲနးတဲကျံၤအီၤဘၣ်. ဒီးပကွၢ်လၢတၢ်လံၣ်တၢ်လီဒီးတၢ်ကွဲန့ၢ်လွဲန့ၢ်န့ၣ် ဟဲကးထီၣ်ဝဲဒၣ်ဖဲန့ၣ် ကးထီၣ်ဖဲန့ၣ်ဘျီန့ၣ်ဒီးတုၤလၢ အလီၢ်ခံဘျီန့ၣ်ဒီး ပမ့ၢ်တဲလၢ တၢ်လံၣ်တၢ်လီသ့ၣ်တဖၣ်န့ၣ်ဒီး လဲၤတုၤဝဲဒၣ်တုၤလၢ ပှၤကီၢ်သူလ့ၤဖိ, တၢ်လၢကီၢ်သူလ့ၤ လၢညါန့ၣ်ဒီး အဝဲဒၣ် တၢ်လၢသုးက့ယဲၢ်န့ၣ် ပှၤတကိးသုးက့ယဲၢ်ဘၣ်လၢညါန့ၣ်, ပှၤကိးလၢသုး 120 မ့ၢ်မ့ၢ်ဒီး ကီၢ်မုၢ်တြီၢ် ကီၢ်ဖးပူၤ ကီၢ်ပှၤသူလၢကီၢ်တၢ်လီၢ်တဘ့ၣ်န့ၣ်န့ၣ်, တၢ်လၢကီၢ်မုၢ်တြီၢ်န့ၣ်ဒီး အဝဲ history လီၤလီၤဆီဆီလီၤပှၤတဘ့ၣ်န့ၣ်န့ၣ်, လၢညါန့ၣ်ဒီး ပှၤကညီအိၣ်ဖဲန့ၣ်န့ၣ်ဘၣ်န့ၣ် ဃူမး ပမ့ၢ်တဲတၢ်ကတိၤလၢာ်န့ၣ်, ဃူ ဒီးမၤတၢ်သ့ ဒီးမၤတၢ်န့ၣ် ဒ်သိးယတဲတ့ၢ်လံ, မၤတၢ်န့ၣ် နဆှိၣ်ထီနာ်က့နပူၤလီၢ်တအိၣ်ဘၣ် အတဖျါဘၣ်, တမ့ၢ်ဒ်သိးပှၤကၢနၤ ပှၤခးနၤလၢကျိ နသံနပူၤလီၢ်ပူၤကျဲတအိၣ်ဘၣ်. အဃိန့ၣ်န့ၣ် လၢခံကတၢၢ်ဘျီန့ၣ်ဒီး တၢ်လီၢ်ဝဲန့ၣ်ဒီး ပမ့ၢ်တဲဒၣ်ဖုဘိၣ်မၠး တၢ်ဂဲၤလိာ်တမံၤဂ့ၤတမံၤဒီး လၢခံဒီးဖုဘိၣ်အၢၣ်လီၤတူၢ်လိာ်ဝဲလၢ တၢ် ခီဖျိဒီးတၢ်ကဒုးကဲထီၣ်က့ၤသုးက့ယဲၢ်ဒီးတၢ်ကဲထီၣ်သုးက့ယဲၢ်, တုၤလၢတၢ်ပာ်ထီၣ်က့ၤသုးက့ယဲၢ်ဘျီန့ၣ်ဒီး ဘၣ်ဃးလၢ ကီၢ်မုၢ်တြီၢ်န့ၣ်ဒီး ပမ့ၢ်တဲဘၣ်က့ၤတၢ်အိၣ်ဘၣ်စၢၤဖုၣ်ထီဖုၣ်လီၤ ဖုၣ်ထီဖုၣ်လီၤဘၣ်က့ၤန့ၣ် လၢဖဲန့ၣ် လၢညါယတဲက့ၤတဘျီလံ ဘၣ်ဃးလၢတၢ်စိၤတဲစိၤဝဲန့ၣ်န့ၣ် အိၣ်တဘျီလံအဃိန့ၣ်ဒီး ပှၤလၢကနၣ်တ့ၢ်ဝဲဒ်ဆိကသ့ၣ်ညါဝဲန့ၣ်လီၤ. အဃိန့ၣ်ကးထီၣ်ဖဲလၢညါန့ၣ်ကဲသုးရ့ၣ် 20 ဒီး ကဲဒၣ်ကီၢ်မုၢ်တြီၢ် ကီၢ်အဝဲကဲဝဲဒၣ်တၢ်လီၢ်တဘ့ၣ်လၢ အအိၣ်ဘၣ်တၢ်စိၤတဲစိၤပူၤ ဒီးမ့ၢ်တၢ်လီၢ်တဘ့ၣ် ကီၤလၤဝါဒုးတၢ်ဒီးလဲၤအိၣ်ဘှံးအိၣ်သါ အလီၢ်အါကတၢၢ် အဃိဒီးပှၤကညီဖဲန့ၣ်သ့ၣ်တဖၣ်စ့ၢ်ကီးအိၣ်မူန့ၣ်ဒီး ပမ့ၢ်တဲန့ၣ်အလီၤဆီန့ၣ် အလီၤဆီန့ၣ် ပှၤဂၤတစဲး မ့ၢ်တဲန့ၣ်န့ၣ် ပှၤကီၢ်မုၢ်တြီၢ်န့ၣ် ဘၣ်ဃးလၢလၢထူသနူတၢ်ဆဲးတၢ်လၤမ့ၢ်ဂ့ၤ တၢ်ကၠီတၢ်ဆှံမ့ၢ်ဂ့ၤန့ၣ်န့ၣ် တဒ်သိးတၢ်လီၢ်လၢအဂၤဘၣ်. ပမ့ၢ်တၢ်လီၢ်အါတီၤန့ၣ်ဒီး အိၣ်ဝဲဒၣ်ဒီးပှၤကညီလၢအိၣ်မူဒၣ်တီတီလိၤလိၤ တုၤလၢနမ့ၢ်မၤကမၣ်န့ၣ် ခ့ယုၢ်တၢ်ပျဲတၢ်ဝဲဒၣ်ဘီၣ်သိၣ်သ့ၣ်တဖၣ် ဟဲတုၤလၢနဒၢးခီၣ်ထံး အခီပညီဒီးတၢ်လီၢ်ဝဲန့ၣ်အိၣ်ဝဲဒၣ် နာ်က့ဒီး တုၤလၢမ့ၢ်တဲလၢတၢ်က့ၤဒုးဒီးသုးက့ယဲၢ်ဘျီန့ၣ် တၢ်သ့ၣ်တဖၣ်န့ၣ် အလီၤစှၤတစဲးတစဲးတစဲး နာ်က့ပှၤလၢအကဲဝဲဒၣ်ပှၤကီၢ်မုၢ်တြီၢ်ဖိလၢအတအဲၣ်ဒိးကိးလီၤပှၤသုးက့ယဲၢ်န့ၣ်ဒီး အအိၣ်ဒီဒူၣ်လီၤ. အဝဲဒၣ်အကဲဒၣ်ပှၤကီၢ်သူလ့ၤဖိ ကီၢ်သူလ့ၤဒီးအိၣ်ဝဲဒၣ်လၢ မုၢ်တြီၢ် တၢ်ပၢတၢ်ပြးအပူၤ ဖဲန့ၣ်န့ၣ် ဒီးဖဲန့ၣ်လၢခံကတၢၢ်ပမ့ၢ်တဲန့ၣ်န့ၣ် ဘၣ်မနုၤလၢယတဲမ့ၢ်ကၢၢ်လၢ ခဲခဲအံၤဒီးပှၤသုးက့ယဲၢ်ဖိတဂၤဂ့ၤတဂၤဂ့ၤ နမ့ၢ်တနာ်ဘၣ်န့ၣ်န့ၣ် နမ့ၢ်တဲဆါကွၢ်လၢ တၢ်လၢ KTLA န့ၣ် အကဲပှၤကညီဖိလီၤ. အဒုၣ်အဒါန့ၣ်မ့ၢ်ပယီၤလီၤ. ပဆီၣ်ထွဲလီၤန့ၣ်ဒီး ပှၤသုးက့ယဲၢ်သ့ၣ်တဖၣ်န့ၣ်ဒီး လဲၤဖီၣ်ကွံာ်ဝဲဒၣ်န့ၣ်လီၤ. ပှၤသုးက့ယဲၢ်သ့ၣ်တဖၣ်ဖီၣ်ကွံာ်ဝဲဒၣ်ပှၤကီၢ်မုၢ်တြီၢ်ဖိသ့ၣ်တဖၣ်န့ၣ် အဃိန့ၣ်ဒီး ပှၤကီၢ်မုၢ်တြီၢ်ဖိသ့ၣ်တဖၣ်န့ၣ်ဒီး ဝဲဒၣ်လၢ တၢ်ဘူၣ်တၢ်ဘါမ့ၢ်ဂ့ၤ လၢ ခီဖျိဒီးလၢညါအိၣ်ဒီးအလုၢ်အလၢ်ထူသနူတၢ်ဆဲးတၢ်လၤမ့ၢ်ဂ့ၤ လၢခံကတၢၢ်န့ၣ်ဒီး တၢ်က့ၤတွံၢ်နုာ်က့ၤအီၤလၢ သုးက့ လၢပာ်အိၣ်ဒီးလၢ KNU တၢ်တီခိၣ်ရိၣ်မဲအပူၤ သုးက့ယဲၢ် ဒီးတၢ်ဒုးကဲထီၣ်က့ၤအီၤန့ၣ် ဘၣ်သ့ၣ်သ့ၣ်လၢညါတၢ်ကကိးလၢသုးက့နွံအီၤ ပတသ့ၣ်ညါဘၣ်. နာ်က့န့ၣ်ဒီး နမ့ၢ်ကွၢ်လၢပှၤထူလံၤဖိနီၢ်နီၢ်န့ၣ်ဒီး ပှၤသ့ၣ်တဖၣ်န့ၣ် အဝဲတအိၣ်လၢသုးက့ပူၤဘၣ် ပမ့ၢ်တဲလိၤလိၤန့ၣ်န့ၣ် တအိၣ်လၢသုးက့ပူၤဘၣ် အိၣ်ဝဲဒၣ်လၢအကစၢ်တၢ်ပၢတၢ်ပြးဟီၣ်ကဝီၤပူၤ ဒီး အထံအကီၢ်သ့ၣ်တဖၣ်န့ၣ်ဒီး အါတက့ၢ်ကျၢၤဘၢဝဲတၢ်လီၢ်လၢ အပူၤလီၢ်တအိၣ်ဘၣ်. တၢ်ဖံးတၢ်မၤတခါတခါန့ၣ်ဒီး အဝဲ တမ့ၢ်လၢ အတြီဆၢဝဲလၢသုးမုၢ်သံၣ်ဘိဘၣ်. အတြီဆၢဝဲဒၣ်လၢ ဖိၣ်ဃဲအတၢ်ဖံးတၢ်မၤန့ၣ်လီၤ. အဃိန့ၣ်ဒီး တအဲၣ်ဒိး မ့ၢ်မၤတၢ်တမံၤမံၤန့ၣ် အပူၤလီၢ်တအိၣ်ဘၣ် ပမ့ၢ်တဲန့ၣ်န့ၣ်. အဃိန့ၣ်ဒီး နာ်က့လၢခံကတၢၢ်သုးက့ယဲၢ်န့ၣ်ဒီး ကဲထီၣ်အံၤဖဲန့ၣ်အဃိန့ၣ်ဒီး KNU တၢ်ပၢတၢ်ပြးမ့ၢ်ဂ့ၤ သနူမ့ၢ်ဂ့ၤ သ့ၣ်တဖၣ်န့ၣ် ဟဲသီလီၤသီလီၤသီလီၤဖဲန့ၣ် တုၤလၢကီၢ်မုၢ်တြီၢ် ကီၢ်မုၢ်တြီၢ် ပှၤသီသံၣ်ဖိသ့ၣ်တဖၣ်န့ၣ်ဒီး လၢခံကတၢၢ်န့ၣ်ဒီး အလုၢ်အလၢ်သ့ၣ်တဖၣ်န့ၣ်ဒီး ဟးထီၣ်ကွံာ်တကဲးတကဲး ဒီးတၢ်ဟဲမၤပျံၤမၤဖုးအီၤတကဲးတကဲး လၢခံကတၢၢ်န့ၣ်ဒီး ကီၢ်မုၢ်တြီၢ်ဖိ ပှၤကီၢ်သူလ့ၤ ပှၤသီသံၣ်ဖိသ့ၣ်တဖၣ်န့ၣ်ဒီး ပမ့ၢ်တဲတၢ်ပျံၤတၢ်ဖုးန့ၣ်ဟဲနုာ်လီၤ တၢ်ပျံၤတၢ်ဖုးန့ၣ်ဟဲနုာ်လီၤဝဲဒၣ် ပှၤကးထီၣ်ဝဲသ့ၣ်ညါ ပှၤလဲၤလံၣ်အီၤတန့ၢ်အီၤဝဲသ့ၣ်တဖၣ်န့ၣ် နာ်က့ဒီးပှၤလဲၤလံၣ်ဝဲဒၣ်ပှၤလၢအဒိၣ်ကတၢၢ်တဂၤ ပကိးလၢဖုဘီ ဘီကၠီၣ်ဟဲ ဒီးဖဲန့ၣ်ဒီးတၢ်လံၣ်အီၤန့ၣ် တုၤဖဲန့ၣ်ဒီး ခဲခဲန့ၣ်ဒီး ပထံၣ်ဘၣ်လၢအပူၤကွံာ် စှၤသီအတီၢ်ပူၤ စှၤနၣ်ရံၣ်အတီၢ်ပူၤနီၤ ပထံၣ်ဘၣ်လၢပသံဝဲဒၣ် ပတံၤသကိး ပဝဲၢ်ကီၢ်ဒါထူန့ၣ်ဒီးအဝဲ ခီဖျိအသ့ၣ်ညါတၢ်အိၣ်သး ပှၤကညီဖိအတၢ်အိၣ်သးခံကပၤလၢာ် ဘၣ်မနုၤအလဲၤဘၣ်လၢ KTLA ကျါ အလဲၤဘၣ်လၢ KNU ကျါဒီးတၢ်အိၣ်သး သ့ၣ်ညါပှၤကညီအတၢ်ဂ့ၢ်ကီန့ၣ် တမ့ၢ်ဝဲဒၣ် KTLA တမ့ၢ် KNU ဘၣ်. တၢ်တနၢ်ပၢၢ်လိာ်သး, ဒီးတုၤလၢတၢ်လဲၤသိးကမၣ်သီကမၣ်ဒီးတၢ်ဒုးအိၣ်ထီၣ်တၢ်သိၣ်တၢ်သီတခါလၢသုးက့ယဲၢ်ပူၤလၢဟဲလီၤဝဲဒၣ်လၢလီၢ်ခၢၣ်သး, ပှၤလၢအမ့ၢ်မၤသကိးတၢ်ဒီး KTLA န့ၣ်န့ၣ် အကဲဝဲဒၣ် မ့ၢ်ပှၤလၢအအိၣ်ဒီးတၢ်ကမၣ်, ဒီးပှၤတဘၣ်မၤဃုာ်တၢ်ဒီး KTLA နီတဂၤဘၣ်, တၢ်တဘၣ်မၤဃုာ်ဒီး GOK ဘၣ်. အဃိဒီးတုၤလၢတၢ်လဲၤသိးလဲၤသီတၢ်မၤကမၣ်ဒ်န့ၣ်ဒီး ပှၤတူၢ်လိာ်တဘျီဃီန့ၣ်ဒီး ခီဖျိပှၤလၢအအိၣ်ဘၣ်ဝဲဒၣ်လၢပှၤလၢအဒီနုာ်ဒီနၢ်ဒီးအိၣ်ဘၣ်ဝဲဘၣ်ဒၣ်လၢတၢ်လီၢ်ခံကပၤလၢာ်န့ၣ်ဒီး သ့ၣ်ညါအဃိဒီး ပာ်လီၤသးလၢကတဲနၢ်ပၢၢ်တၢ် ကဟ့ၣ်ဝဲဒၣ်တၢ်သ့ၣ်ညါနၢ်ပၢၢ် ဒ်သိးပှၤသုတထံၣ်ကမၣ်လိာ်သးတဂ့ၤ. ဒ်သိးသုးက့ယဲၢ်မ့ၢ်အဲၣ်ဒိး ခိၣ်နၢ်သ့ၣ်တဖၣ်မ့ၢ်အဲၣ်ဒိးထံၣ်ကတိၤတဲသကိးတၢ် တၢ်လီၢ်လၢအိၣ်ဒီးတၢ်ဘံၣ်တၢ်ဘၢတၢ်ပူၤတၢ်ပျဲအလီၢ်န့ၣ်ဒီး ပတဲသကိးသ့ ပထံၣ်လိာ်သးသ့. ခီဖျိန့ၣ်ဒီး ပတမၤတၢ်လၢ တၢ်ခူသူၣ်ခူလံာ်အပူၤဘၣ်. ခီဖျိန့ၣ် နာ်က့ဒီးတုၤလၢ ပှၤတဂၤလၢထံၣ်ဝဲဒၣ်လၢ တၢ်ဝဲဒၣ်လိၣ်ဝဲဒၣ် communication တၢ်ဆဲးကျိးဆဲးကျၢတၢ်တဲနၢ်ပၢၢ်လၢပှၤခံဖုအဘၢၣ်စၢၤလံန့ၣ်ဒီး လဲၤဂဲၤဆၢထၢၣ်ဝဲဒီး ခီဖျိ ဂဲၤဆၢထၢၣ်ဒီးတဲဘၣ်ဝဲဒၣ်လၢ တၢ်လၢ KTLA မ့ၢ်ဂ့ၤ GOK န့ၣ်ဒီး အတမ့ၢ်ဝဲဒၣ်ပှၤကညီဒုၣ်ဒါဘၣ်, မ့ၢ်ဝဲဒၣ်ပှၤတဖုလၢ အဲၣ်ဒိးလီၢ်ကီၢ်ထံသဘျ့ကီၢ်သဘျ့လီၤန့ၣ်ဒီး ပမ့ၢ်တဲလၢခံကတၢၢ်န့ၣ်ဒီး ဘၣ်တၢ်ဖီၣ်န့ၣ်လီၤ. ခီဖျိဒီး အဝဲအမူအဒါန့ၣ်အိၣ်ဒၣ်လၢဒ်သိးကတဲနၢ်ပၢၢ်တၢ်တၢ်ဃူတၢ်ဖိး, ကဒုးအိၣ်ထီၣ်ဝဲဒၣ်တၢ်ဃူတၢ်ဖိးန့ၣ်လီၤ. မ့မ့ၢ်တဲန့ၣ်န့ၣ် ခီဖျိဒ်သိးလၢပှၤသုးက့ယဲၢ်ဖိသ့ၣ်သုတထံၣ်ကမၣ်ဝဲဒၣ် ပှၤကီၢ်သူလ့ၤဖိလၢအလီၢ်ကီၢ်ထံသဘျ့ကီၢ်သဘျ့သ့ၣ်တဖၣ်ဂ့ၤ, ဒ်န့ၣ်အသိးပှၤထံသဘျ့ကီၢ်သဘျ့ဖိသ့ၣ်တဖၣ် သုတထံၣ်ကမၣ်ဝဲဒၣ် ပှၤကညီဖိလၢအအိၣ်ဝဲဒၣ်လၢတၢ်တနၢ်ပၢၢ်နၢ်ဘၢ အအိၣ်ဝဲဒၣ်လၢတၢ်လံၣ်တၢ်လီသ့ၣ်တဖၣ်အပူၤ, ခီဖျိတၢ် ပှၤကညီခံကပၤလၢသုတထံၣ်ကမၣ်လိာ်သးတဂ့ၤအဂီၢ်န့ၣ်ဒီး ပထံၣ်လၢပဝဲၢ်ကီၢ်ဒါထူန့ၣ် အဝဲဂဲၤဆၢထၢၣ်ဒီးအဲၣ်ဒိးမၤဖျါထီၣ် နာ်က့လၢခံကတၢၢ်ဒီးပှၤသ့ၣ်တဖၣ်အံၤဒီး လဲၤဖီၣ်လဲၤတဲအီၤန့ၣ် နာ်က့ဒီး ပနာ်သပှၢ်ကတၢၢ်လၢတၢ်မၤဆူၣ်မၤဆါမၤကီမၤခဲအိၣ်ဒၣ်လၢ ကကိးထံၣ်, ကကိးထံၣ်ဒီးပှၤတနီၤနီၤဒ်ဘၣ်ယိၣ်ဘၣ်ဘှီတၢ်အိၣ်က့ၤ ဖးကီဖးခဲ, ဒီးဘၣ်မနုၤလဲၣ် သုးက့ယဲၢ်ပူၤပှၤလၢပှၤကိးထံၣ်အီၤသ့ၣ် ဟဲက့ၤထီၣ်ဒ်ဘှံးခဲလၢာ်လီၤ. သီတဘူၣ်နီတဂၤလၢၤဘၣ်. ဒီးအိၣ်ဝဲဒၣ်ပှၤဟ့ၣ်ပလီၢ်မ့ၢ် တုၤလၢ မ့ၢ်က့ၤ မ့ၢ်ဆဲးမၤဒံးတၢ် မ့ၢ်တဲသကိး မ့ၢ်အဲၣ်ဒိးသူၣ်ထီၣ်ဒံးတၢ်ဃူတၢ်ဖိး မ့ၢ်အဲၣ်ဒိးသူၣ်ထီၣ်ဒံးထံကီၢ်တၢ်သဘျ့ မ့ၢ်တအဲၣ်ဒိးအ့ၣ်လိာ်ဆိးက့လိာ်သး မ့ၢ်တ ခီဖျိ မ့ၢ်တမၤဘၣ်ထွဲသးဒီးတၢ်အ့ၣ်လိာ်ဆိးက့လၢအမ့ၢ်ဒၣ် KNU တၢ်တီခိၣ်ရိၣ်မဲအဖီလာ်ဘၣ်န့ၣ်န့ၣ် ပှၤသ့ၣ်တဖၣ်န့ၣ် ပှၤကဖီၣ်အီၤလီၤ. အဃိန့ၣ်ဒီး ပှၤကမၤကီမၤခဲအီၤလီၤ. အဃိန့ၣ် ပထံၣ်အီၤလၢပှၤလၢအလဲၤ တုၤလၢ KNU ခိၣ်နၢ်လၢသုးက့ယဲၢ်သ့ၣ်တဖၣ်ကိးထံၣ်အီၤဝံၤဘျီန့ၣ်ဒီး ပှၤသ့ၣ်တဖၣ်ဟဲက့ၤထီၣ်န့ၣ်ဒီး ပမ့ၢ်တဲအိၣ်ဘှံးကိးနီၢ်ဂၤဒဲးန့ၣ်လီၤ. တၢ်မ့ၢ်တၢ်တီ လၢအသ့ၣ်ညါဝဲအဒိန့ၣ်ဒီး KTLA တမ့ၢ်ဝဲဒၣ်ပဒုၣ်ပဒါဘၣ်. အမ့ၢ်ဒၣ်ပှၤတဖုလၢအလီၢ်ကီတၢ်ဒီးအဲၣ်ဒိးဂဲၤလိာ်ဝဲဒၣ် လၢဒ်သိးလၢပှၤကညီဖိလၢအဒုးတၢ်သ့ၣ်တဖၣ်န့ၣ် အကဟးထီၣ်ကွံာ်လၢ KNU အတၢ်ပၢတၢ်ပြးအတၢ်ဖံးတၢ်မၤသကိးအပူၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤအီၤန့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ် ပ ဝဲၢ်ကီၢ်ဒါထူန့ၣ် အဲၣ်ဒိးတဲနၢ်ပၢၢ်ဝဲဒၣ်ထံဖိကီၢ်ဖိကမျၢၢ် ဒီးခိၣ်နၢ်သ့ၣ်တဖၣ်ဒ် နာ်က့ဒီးတၢ်လၢတၢ်ကိးထံၣ်အီၤအဂီၢ်န့ၣ်ဒီး ယအဲၣ်ဒိးတဲဝဲဒၣ်ထံဖိကီၢ်ဖိလၢအိၣ်တၢ်လီၢ်ခံသ့ၣ်တဖၣ် သုတဘၣ်ယိၣ်ဝဲဒၣ်လၢသုတဘၣ်ပျံၤလၢခီပှၤမၤဆူၣ်မၤဆါမၤကီမၤခဲအီၤဘၣ် မၤလီၤမၢ်အီၤဘၣ်. ပှၤသုးက့ယဲၢ်ဒ်အမၤကြီတၢ်မ့ၢ် မၤကီတၢ်မ့ၢ် နာ်က့န့ၣ်ဒီး တၢ်သ့ၣ်တဖၣ်အံၤဒ်သိးယတဲန့ၣ်လီၤ. ခဲခဲန့ၣ် မၤပှၤကီၢ်မုၢ်တြီၤလၢအမၤတၢ်ပူၤလီၢ်တအိၣ်ဘၣ်န့ၣ် အိၣ်ဒံးဒီဒူၣ်လီၤ. ပတဲသ့ယါန့ၣ်ဝံၤလီၤ. ဒီးတၢ်မၤသ့ၣ်တဖၣ်အံၤဒီး ခီဖျိဒီးပှၤကီၢ်မုၢ်တြီၤဖိန့ၣ် တအဲၣ်ဒိးမၤဝဲဘၣ်. တအဲၣ်ဒိးမၤဝဲဘၣ်. ဘၣ်မနုၤပကဲပှၤကညီဖိ ပသ့ၣ်ညါပအိၣ်လၢဟီၣ်ခိၣ်ဒီတဖျၢၣ်ညါ ပမ့ၢ်ပှၤကညီဖိလီၤ. အဃိန့ၣ်ဒီး ပှၤမ့ၢ်ဆဲးမၤဘၣ်ဖုးတၢ်မၤဒ်သ့ၣ်တဖၣ်ဒီး တၢ်မၤလၢပမၤအီၤပူၤလီၢ်ပူၤကျဲတဖျါဘၣ်သ့ၣ်တဖၣ်န့ၣ်ဒီး ခီဖျိဒီး တုၤလၢ ထံကစၢ်ကီၢ်ကစၢ်မ့ၢ်ပှၤခွဲးလီၤန့ၣ်ဒီး ပှၤမၤဝဲအိၣ်လီၤမး ခီဖျိန့ၣ်န့ၣ်. အဃိန့ၣ်ဒီး ပနာ်သပှၢ်ကတၢၢ်လၢ ပှၤကညီတဂၤဂ့ၤတဂၤဂ့ၤ ဖဲအိၣ်မူလီၢ်ခိၣ်ချၢတမ့ၢ်တၢ်ယံာ်အထၢနီတဂၤဘၣ်. ဒီးတၢ်မၤလၢအမ့ၢ်အတီဒီးတၢ်မၤလၢအဘၣ်တဘၣ်န့ၣ်ဒီး အဝဲဒၣ်သုကသ့ၣ်ညါန့ၣ်လီၤ. လၢတၢ်ဂ့ၢ်ဒ်အဃိန့ၣ်ဒီး ပှၤတနီၤနီၤန့ၣ်ဖီၣ်ဝဲဒၣ် ပှၤလၢဂဲၤဆၢထၢၣ်ကီၢ်သူလ့ၤထံသဘျ့ကီၢ်သဘျ့ ပှၤကၠီတံၢ်ဃာ်ကၠီတံၢ်ဃာ်အဃိန့ၣ်ဒီး ပှၤတနီၤနီၤန့ၣ်ထံၣ်ဝဲဒၣ်လၢခီဖျိဒီး ပလဲၤဆီၣ်ထွဲဘၣ် ကီၢ်သူလ့ၤဒီး ကဲထီၣ်က့ၤတၢ်ကီတၢ်ခဲလၢပဂီၢ်, ဒီးပဖိပဝၤ ပတံၤဖိသကိးဖိလဲၤဆီၣ်ထွဲဘၣ်ကီၢ်သူလ့ၤဒီး ကဲထီၣ်က့ၤတၢ်ကီတၢ်ခဲလၢအဂီၢ်, အဒိနဲနဝဲၢ်တဂၤလဲၤဆီၣ်ထွဲဝဲဒၣ်ကီၢ်သူလ့ၤပဒိၣ်ဒီး ပှၤလဲၤဖီၣ်ပှၤမၤကီမၤခဲအီၤဘျီန့ၣ် နဲနသးဘၣ်ဒိမ့ၢ်ဧါ, နတူၢ်ဘၣ်တကဲလၢၤဘၣ်. ဒီးပှၤလဲၤပှၤတဂၤလဲၤဆီၣ်ထွဲဝဲဒၣ် ကီၢ်သူလ့ၤအဃိန့ၣ်ဒီး ပှၤလဲၤမၤကီမၤခဲ ပှၤမၤနးမၤဖှီၣ် ပှၤမၤဒၢးမၤလီၤအီၤ ဝဲန့ၣ်အိၣ်ဝဲဒၣ်. အဃိန့ၣ်ဒီး နမ့ၢ်ကဲဝဲဒၣ် ပှၤတဂၤန့ၣ် အဘူးအတံၢ်မုၢ်ဂၤဖးတံၢ်ဒီး နတူၢ်ဘၣ်တမုာ်ဘၣ်အဃိန့ၣ်ဒီး နအဲၣ်ဒိးဟ့ၣ်ဆူၣ်ကွံာ်, နအဲၣ်ဒိးခီဖျိန့ၣ်ဒီး နတအဲၣ်ဒိးမၤဃုာ်နီတခါလၢၤဘၣ်. အကဲသးဒ်န့ၣ်, နာ်သက့န့ၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. ပှၤလၢအဘၣ်တၢ်မၤကီမၤခဲအီၤလၢ ကီၢ်သူလ့ၤအဃိအံၤဒုးဒီဒူၣ်လီၤ. ကီၢ်သူလ့ၤတဖျၢၣ်အံၤန့ၣ်ဒီး ပှၤတနီၤနီၤမၤကၤအီၤဝဲ, ဒီးပှၤတနီၤနီၤ ပှၤလၢ အမၤကၤဝဲဒၣ်ကီၢ်သူလ့ၤသ့ၣ်တဖၣ်ဒီး ပသ့ၣ်ညါလၢအလဲၤက့ၤဘၣ်က့ၤဘၣ် free ဒီးတၢ်ပျံၤတၢ်ဖုးတအိၣ်ကျီဘၣ်. မ့မ့ၢ်ပှၤလၢအကမၤတၢ်ကီၢ်သူလ့ၤမ့ၢ်မ့ၢ်တီတီသ့ၣ်တဖၣ်ဒီး အဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဖးတၢ်ညါ ယကွၢ်ခဲခဲန့ၣ်. အဃိန့ၣ်ဒီး ကမျၢၢ်ထံဖိကီၢ်ဖိသ့ၣ်တဖၣ် သုကဘၣ်သ့ၣ်ညါလီၤတံၢ်လီၤဆဲး ဒီးပမ့ၢ်ဘၣ်ကွၢ်အံၤခဲခဲအံၤဒီး လၢသုးက့ယဲၢ်ပူၤန့ၣ်ဒီး အရှဲလီၤ အပျီလီၤ ဘၣ်မနုၤလဲၣ် ပှၤလဲၤပှၤက့ၤပှၤဟးထီၣ်ဟးလီၤ နထံၣ်ဘၣ်ပှၤဒိတၢ်ဂီၤမူကါမုၢ်ကါကျဲဖျိဂ့ၤဂ့ၤဝါဝါန့ၣ်လီၤ. အဃိန့ၣ်ဒီးတၢ်သ့ၣ်တဖၣ်အံၤ ထီဘိယတဲတ့ၢ်လီၤကြၢးလၢ ခီဖျိဒီးပှၤမၤနံၣ်အါလါအါလံ ခိၣ်နၢ်လၢအမၤတၢ်ခဲခဲမုၢ်မဆါတနံၤညါန့ၣ် federal ဒီးတနၢ်ပၢၢ်ဘၣ် ထံသဘျ့ကီၢ်သဘျ့ဒီးတနၢ်ပၢၢ်ဘၣ် ပှၤလၢသုးက့ယဲၢ်သ့ၣ်တဖၣ်န့ၣ် အခိၣ်နၢ်သ့ၣ်တဖၣ်န့ၣ် federal တနၢ်ပၢၢ်ဘၣ် ထံသဘျ့ကီၢ်သဘျ့တနၢ်ပၢၢ်ဘၣ်. အဃိန့ၣ်ဒ်လဲၣ်ဂ့ၤဒီး အဝဲသ့ၣ်အတၢ်မံမီၢ်န့ၣ် အိၣ်ဝဲဒၣ်လၢခီဖျိန့ၣ်ဒီး မုၢ်တနံၤဒီး တၢ်လီၢ်လၢပအိၣ်ခဲခဲအံၤန့ၣ်န့ၣ် သုးက့ယဲၢ်လၢပကိးလၢကီၢ်မတြီ သုးက့ယဲၢ်ဟဲအိၣ်ဒီးလီၢ်ခံလီၤ ကီၢ်မတြီန့ၣ် အိၣ်ပာ်လၢတၢ်တ့လီၤမူခိၣ်ဟီၣ်ခိၣ်တဘျီဃီလံနီၤ. အဃိဒီးလၢခံကတၢၢ်န့ၣ် တၢ်ဟဲက့ၤကိးဝဲလၢသုးက့ယဲၢ် ဘၣ်တၢ်ကျၢၢ်ဘၢအီၤဒ်န့ၣ် နာ်က့ပှၤကီၢ်မတြီဖိသ့ၣ်တဖၣ်န့ၣ်ဒီး အသ့ၣ်ညါဝဲလီၤတံၢ် ပှၤပသ့ၣ်ညါပှၤလၢ ဟဲကဲထီၣ်ခိၣ်ကဲထီၣ်နၢ်ဖဲန့ၣ် ပထံၣ်ဘၣ်လၢပှၤတဘျုးဂၤ လၢဟဲကဲထီၣ်ခိၣ်ကဲထီၣ်နၢ်ဖဲန့ၣ် အဲၣ်ဒိးစံၣ်လီၤကွံာ် နာ်က့စံၣ်တသ့လၢၤဘၣ် လီၤဂာ်လၢ ပှၤစၢဃာ်အီၤ တအဲၣ်ဒိးမၤလၢၤဘၣ် စံၣ်တဘူၣ်လၢၤက့ဘၣ် မၤဒီးသ့ၣ်ညါတဘၣ်လၢၤဘၣ်န့ၣ် ခိၣ်နၢ်တဘျုးဂၤလၢအိၣ်လၢ ကီၢ်မတြီပူၤလၢအလဲၤနုာ်လီၤဘၣ်လၢသုးက့ယဲၢ်တၢ်ပၢတၢ်ပြးဟီၣ်ကဝီၤပူၤန့ၣ်ဒီး အကဲထီၣ်အသးဒ်န့ၣ်အိၣ်ဒီဒူၣ်. နာ်က့ဒီးတၢ်လၢယအဲၣ်ဒိးတဲန့ၣ်န့ၣ် ပှၤကညီဖိ ပှၤကီၢ်သူလ့ၤဖိသ့ၣ်တဖၣ် ပှၤလၢအိၣ်လၢသုးက့ယဲၢ်ပူၤမ့ၢ်ဂ့ၤ ခဲခဲန့ၣ်ဒီး ပထံၣ်ဘၣ်ဂ့ၤလၢ ပှၤအါဂၤန့ၣ်ဒီး ခိၣ်နၢ်လၢအမၤတၢ်ခဲသ့ၣ်တဖၣ် အသ့ၣ်ညါဝဲ ထံကီၢ်ဝဲမုၢ်တနံၤတၢ်လီၢ်လၢပအိၣ်ဝဲန့ၣ် မုၢ်တနံၤအကကဲထီၣ် federal လီၤ. မ့တမ့ၢ်မုၢ်တနံၤအကကဲထီၣ်ထံသဘျ့ကီၢ်သဘျ့လီၤ. နာ်က့အကကဲထီၣ်အဆၢကတီၢ်ဖဲလဲၣ်န့ၣ် ပတသ့ၣ်ညါဘၣ်. အတၢ်ဆိကမိၣ်န့ၣ်အိၣ်ခံခါန့ၣ်လီၤ. ထံကီၢ်ဝဲဒ်ခါဆူညါတအိၣ်ဒ်အံၤလၢၤဘၣ်န့ၣ် အသ့ၣ်ညါဝဲလၢခိၣ်နၢ်လၢအပၢတၢ်မုၢ်မဆါတနံၤညါန့ၣ်န့ၣ် အကကဲထီၣ်ကီၢ်သူလ့ၤန့ၣ် အမ့ၢ်တကဲထီၣ်ကီၢ်သူလ့ၤဘၣ် အကကဲထီၣ်ကီၢ်ပယီၤလီၤ ခံခါလီၤ. အဃိန့ၣ်ဒီး အကဲထီၣ်တကဲထီၣ်လၢအစိၤဆၢကတီၢ်န့ၣ် အဝဲသ့ၣ်တသ့ၣ်ညါဘၣ်အဃိန့ၣ် တၢ်လၢအဝဲသ့ၣ်သ့ၣ်ညါဝဲန့ၣ်န့ၣ် မုၢ်တနံၤ အမ့ၢ်ကဲထီၣ်ကီၢ်သူလ့ၤဒီး ပဟံၣ်ဖိဃီဖိ ပဆံးခါကဘၣ်အိၣ်ပာ် ပ background န့ၣ်ကဘၣ်အိၣ်ပာ် ခီဖျိဒီး excuse me ခီဖျိတၢ်လီၢ်လၢအဝဲအိၣ်ဝဲခဲခဲန့ၣ်ဒီး တၢ်ခွဲးတၢ်ယာ်အိၣ်မတၤလဲၣ်. ဘၣ်မၤသကိးဒီးပယီၤ ခူၣ်ထီၣ်ထူခူၣ်ထီၣ်လွဲ ခူၣ်ပှၤလၢ ပှၤတဲပှ့ၤကျိပှ့ၤဝၣ်ကဒုထံဒီး အတဘၣ်ဃးနီတမံၤဘၣ်. ခူၣ်ထီၣ် ဒီးတနီၤနီၤပှ့ၤပှ့ၤဃီဒီး စူးပာ်ကျိၤ စူးပာ်စ့လၢကီၢ်ချၢ ကီၢ်ချၢလၢပစံးဒၣ်မ့ၢ်ကဲဒီးကယိၤကီၢ် မ့ၢ်မးလၢကီၢ်ပယီၤအိၣ် ဝံၤဒီးဘၣ်မနုၤလဲၣ် မုၢ်တနံၤလၢကီၢ်သူလ့ၤမ့ၢ်န့ၢ်ပှၤသ့ၣ်တဖၣ်န့ၣ်န့ၣ် အတၢ်စံးပျ့လီၤ အတၢ်ဘၣ်ဂီၢ်လီၤ ဘၣ်မနုၤလဲၣ် အတၢ်အိၣ်ပာ်ဒီဒူၣ် တၢ်အီၣ်ကစၢၢ်လၢခဲခဲအံၤန့ၣ်န့ၣ် အအီၣ်ဝဲတုၤလၢထံမ့ၢ်န့ၢ်ကီၢ်မ့ၢ်န့ၢ် မ့တမ့ၢ်အီၣ်ဝဲတုၤလၢကီၢ်ပယီၤမ့ၢ်ကဲထီၣ်န့ၣ်ဒီး အမ့ၢ်ကဲထီၣ်လၢကီၢ်ပယီၤ ပှၤသ့ၣ်တဖၣ်အံၤန့ၣ်န့ၣ် အတၢ် easy လီၤ. အဝဲဆိကမိၣ်ဝဲဒ်န့ၣ် ဒီး ကီၢ်သူလ့ၤမ့ၢ်ကဲထီၣ် ပှၤသ့ၣ်တဖၣ်အံၤန့ၣ် အတၢ် easy လီၤ အဆိကမိၣ်ဝဲဒ်န့ၣ် ဒီပုၢ်ဝဲၢ် ယကဟ့ၣ်သု ပှၤလၢအဆိကမိၣ်တၢ်ဒ်သ့ၣ်တဖၣ်န့ၣ် မ့ၢ်တၢ်စၢလီၤကစၢ်ကိးန့ၣ်လီၤ. တၢ်ဆိကမိၣ်လၢ ယကမၤ ယကအီၣ် ယကမၤပာ် ကီၢ်သူလ့ၤမ့ၢ်န့ၢ် ယတၢ်အဆံးကပျ့ၤ ကီၢ်ပယီၤမ့ၢ်န့ၢ် ယတၢ်အဆံးကပျ့ၤန့ၣ်ဒီး ပှၤသ့ၣ်တဖၣ်အံၤန့ၣ်ဒီး အနီၢ်ကီၢ်မ့ၢ်တအိၣ်မူလၢစိၤဆၢကတီၢ်ခဲန့ၣ် အဂ့ၤကတၢၢ်လီၤ. ဘၣ်မနုၤလဲၣ် ခဲဂၤကဘၣ်တူၢ်တၢ်မဲာ်ဆှးဒီးတၢ်ကီတၢ်ခဲန့ၣ်ဒီး ဖးနးညါ ဖးနးညါ ယတဲသု အဃိန့ၣ်ဒီး တၢ်လၢသုမၤအီၤ တမံၤဂ့ၤတမံၤဒီး တၢ်လၢသုဖှံအီၤန့ၣ် သုကဘၣ်ကူအီၤန့ၣ်လီၤ. အဃိန့ၣ်ဒီး သုတဘၣ်ဆိကမိၣ်လၢတၢ်မၤဝဲန့ၣ်ဒီး ပှၤမၤအီၣ်တၢ်ဒ်အံၤတဂ့ၤ, သုတဘၣ်ဆိကမိၣ်လၢသုခိၣ်နူာ်ဒ်အံၤတဂ့ၤ, တမ့ၢ်တၢ်မၤလၢအဂ့ၤဘၣ် ဒီးတမ့ၢ်တၢ်မၤလၢအဘၣ်နီတခါဘၣ်. တၢ်မၤသ့ၣ်တဖၣ်အံၤ အအိၣ်ပာ်နုာ်လီၤဝဲဒၣ်လၢတၢ်ကွဲးနီၣ်အပူၤ, ဒီးမတၤအစိၤဆၢကတီၢ်လဲၣ်, မတၤမၤတၢ်အစိၤဆၢကတီၢ်ဖဲန့ၣ်လဲၣ်, ပှၤအီၣ်တၢ်မနုၤလဲၣ်, ပှၤခူၣ်ကစၢၢ်ပှဲၤဖျၢၣ်ကလိပှဲၤဖျၢၣ်လဲၣ်, ကျိၣ်စ့သ့ၣ်တဖၣ်လဲၤဖဲလဲၣ်, တၢ်ထူးတၢ်တီၤလဲၤဖဲလဲၣ်, သုတဘၣ်ဆိကမိၣ်လၢကီၢ်သူလ့ၤမ့ၢ်န့ၢ် နတၢ်အိၣ်ပာ်အဃိဒီး နကသူၣ်ထီၣ်ဘှီထီၣ် လီၤဘီလီၤမုၢ်, ကီၢ်ပယီၤမ့ၢ်န့ၢ် နကသူၣ်ထီၣ်ဘှီထီၣ် ဆိကမိၣ်တဂ့ၤ. အဝဲန့ၣ်မ့ၢ်ဒၣ်နကိးဒီးနကစၢ်နကၢလီၤန့ၣ်လီၤ. တၢ်တခါ ပှၤလၢဆိကမိၣ်ဒ်သ့ၣ်တဖၣ်ဂီၢ်, ဒီးပကဟဲက့ၤကဒါက့ၤ, ယတဲတၢ်တကွီၢ်ဒီး ယပာ်လီၤခိၣ်တီလီၤ ယကတဲလီၤ, ယကတဲဘျီန့ၣ်ဒီး ကွၢ်လၢလၢကဘၣ်တတီတီလီၤ. ဝံၤဘျီန့ၣ်ဒီး ခဲခဲန့ၣ်ဒီး ပတနီၤနီၤဒီး မ့ၢ်ကသူၣ်လီၤဘှီသးလီၤဘှါလံ, ခီဖျိဆီၣ်ထွဲအပှၤတဖၣ်န့ၣ် အဃိန့ၣ်ဒီး federal ပှၤကျါဒီးကွၢ်တမုာ်လၢၤဘၣ်. ဆီၣ်ထွဲဝဲလၢ federal ကီၢ်သူလ့ၤပှၤကျါကွၢ်တမုာ်လၢၤဘၣ် အိၣ်ဝဲဒၣ်. အဃိန့ၣ်ဒီး ပှၤခံဖုန့ၣ် အ့ၣ်လိာ်က့ၤအသးဘျီန့ၣ်ဒီး လဲၤမၤဘၣ်ဒိက့ၤအဘူးတံၢ်ဒီးသးလီၤဘှါ, အဲၣ်ဒိးဟ့ၣ်ဆူပာ်န့ၣ်လံ. တနီၤနီၤဒီးဒ်လဲၣ် သံဂ့ၤမူဂ့ၤ ကလဲၤလၢကီၢ်သူလ့ၤလီၤ. ယၤန့ၣ်သံဂ့ၤမူဂ့ၤ ယကလဲၤလၢကီၢ်သူလ့ၤလီၤ. အဝဲတပၤဒီးသံဂ့ၤမူဂ့ၤ ဘၣ်ဆီၣ်ထွဲလီၤ ပှၤကျါအိၣ်မူအနံၣ် 60 70 လံ. အဃိဘၣ်ဆီၣ်ထွဲလီၤန့ၣ်ဒီးအိၣ်ဝဲဒၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ယမ့ၢ်ကွၢ်ယတၢ် မ့ၢ်ကွၢ်ဝဲဒၣ်ယတၢ်တဲလၢအပူၤကွံာ်န့ၣ်နီၤ ဘၣ်မနုၤယတဲကီၢ်ပယီၤန့ၣ်ဒီး ပယီၤသုးမီၤစိရိၤန့ၣ်န့ၣ် အလီၤပှီၢ်တန့ၢ်ဘၣ်. အလီၤပှီၢ်တန့ၢ်စံးဒၣ်န့ၣ်ဒီး KNU န့ၣ်တလီၤပှီၢ်ဘၣ်. KNU မ့ၢ်လီၤပှီၢ်န့ၣ် ကီၢ်ပယီၤမီၤစိရိၤလီၤပှီၢ်လီၤ. နၤလၢယၤအံၤ တဂၤန့ၣ်သုဒဲမ့ၢ်တဘၣ်ဟီၣ်ခိၣ်န့ၣ် သုတဲလီၤသးဖးလီၤ. ဘၣ်မနုၤလဲၣ်န့ၣ်ဒီး ဒ်န့ၣ်အသိးစ့ၢ်ကီးန့ၣ်လီၤ. ကီၢ်ပယီၤန့ၣ် အတအဲၣ်ဒိးဝဲဒၣ်လၢ KNU န့ၣ်လီၤပှီၢ်ဘၣ်. ပမ့ၢ်တဲတၢ်ကတိၤလၢာ်လၢာ်န့ၣ် ကီၢ်ပယီၤသုးန့ၣ်န့ၣ် အတအဲၣ်ဒိးလၢ KNU လီၤပှီၢ်ဘၣ်. အဃိန့ၣ်ဒီး ထီဘိန့ၣ် ပှၤတနီၤနီၤပာ်ကဖၢလီၤသးလၢ KNU အဃိန့ၣ်လီၤ. ပထံၣ်ဘၣ်ထီဘိန့ၣ်လီၤ. ဘၣ်မနုၤလဲၣ် KNU မ့ၢ်လီၤပှီၢ်န့ၣ်ဒီး မီၤစိရိၤန့ၣ်လီၤပှီၢ်လီၤ ကီၢ်ပယီၤမီၤစိရိၤန့ၣ်. ဘၣ်မနုၤလဲၣ် ပှၤခံဂၤန့ၣ်ဒီး အဝဲအထးစၢၢ်န့ၣ်ဒီး ကဲတဘိဃီ ပမ့ၢ်တဲတၢ်ကတိၤလၢာ်လၢာ်န့ၣ် ခီဖျိလၢ KNU န့ၣ် အိၣ်မူသ့န့ၣ် ခီဖျိမီၤစိရိၤအိၣ်အဃိန့ၣ်လီၤ. အန့ၣ်တၢ်ကတိၤလၢ သုကဘၣ်နၢ်ပၢၢ်အီၤ, မီၤစိရိၤနာ်က့အအိၣ်မူသ့န့ၣ် ခီဖျိလၢ KNU ခါအံၤအိၣ်အဃိန့ၣ်လီၤ. ဘၣ်မနုၤတၢ်မ့ၢ်ကဲထီၣ်အသးတမံၤမံၤန့ၣ်ဒီး အဝဲခွံဘျဲၣ်ခိၣ်လၢ ခီဖျိပအိၣ်ဒီးမီၤစိရိၤဝဲန့ၣ် ဒီးတၢ်လၢမီၤစိရိၤန့ၣ်ဒီး ပှၤခိၣ်ချၢန့ၣ် ပှၤကနၣ်တမုာ်ဘၣ်. ဒီးနမ့ၢ်တဲဒၣ် ပှၤတဖုပူထီၣ်လီထီၣ်တၢ်, KNU အကဲပှၤပူထီၣ်လီထီၣ်တၢ်, နမ့ၢ်တဲလၢ တၢ်မ့ၢ်ကီတၢ်ခဲမ့ၢ်ဟဲတုၤဝဲဒၣ်ပှၤကီၢ်ပယီၤသုးမုၢ်ဒိၣ်မုၢ်ဂ့ၤ မီၤစိရိၤမုၢ်ဂ့ၤ, ခီဖျိပအိၣ်ဒီးပှၤပူထီၣ်လီထီၣ်တၢ်အဃိန့ၣ်ဒီး လၢအဂီၢ်န့ၣ်ဒီး အဝဲမ့ၢ်နီၢ်ခွံခိၣ်လၢအဘျ့န့ၣ်လီၤ. အဃိန့ၣ်ဒီး ဒ်သိးလၢပယီၤန့ၣ်ဒီး ဒ်သိးလၢကီၢ်ပယီၤဝဲန့ၣ်န့ၣ် အသုတမုာ်က့ၤဆိ, သုတလဲၤထီၣ်လဲၤထီက့ၤဆိတဂ့ၤဘၣ်ဒီး တရူးမ့ၢ်ဂ့ၤ ယိၤမ့ၢ်ဂ့ၤ တအဲၣ်ဒိးထံၣ်ဝဲဘၣ် ပမ့ၢ်တဲန့ၣ်န့ၣ် အဲၣ်ဒိးလၢကီၢ်တဘ့ၣ်န့ၣ် အဘၣ်ဖှီၣ်ဘၣ်ယာ် အ့ၣ်လိာ်တိၢ်နါလိာ်အသးထီဘိ, ဒီးမၤသံမၤဝီလိာ်အသး, ဒီးမ့ၢ်နာ်က့ၤဆိန့ၣ်ဒီး အဝဲကနုာ်လီၤမၤစၢၤဝဲ, ဒ်သိးယတဲထီဘိန့ၣ်လီၤ. မ့ၢ်နာ်က့ၤဆိဒီးကမၤစၢၤဝဲ, မ့ၢ်ဂ့ၤထီၣ်တလၢဘျီန့ၣ်ဒီး အကဘၣ်ဃုထီၣ်တၢ်အ့ၣ်လိာ်ဒ်လဲၣ်, လၢကလုာ်ဒူၣ်ဖိအကျါမ့ၢ်ဂ့ၤ, လၢပှၤပူထီၣ်တၢ်ဒီး ပယီၤအကျါမ့ၢ်ဂ့ၤန့ၣ်ဒီး ကကဲထီၣ်ဒ်လဲၣ်. ဘၣ်မနုၤမ့မ့ၢ်တၢ်ဒုးနီၢ်နီၢ်ကီၢ်ကီၢ်န့ၣ် KNU န့ၣ် အလဲၤအိၣ်ယိၤကီၢ်တသ့နီတဂၤဘၣ် နၤလၢယၤအံၤ အလဲၤအိၣ်လၢယိၤကီၢ်ဒီး ဟဲက့ၤမၤတၢ်လၢကီၢ်သူလ့ၤပူၤတသ့နီတဂၤဘၣ်. မ့မ့ၢ်တၢ်မ့ၢ်တၢ်တီတၢ်ဒုးတၢ်ယၤ နီၢ်နီၢ်ကီၢ်ကီၢ်န့ၣ် ခီဖျိလၢမီၤစိရိၤခံဖုအံၤန့ၣ်န့ၣ် ခီဖျိပှၤပူထီၣ်လီထီၣ်တၢ်တဖုဒီး မီၤစိရိၤခံဖုန့ၣ် အတၢ်ဘျးစဲအဃိန့ၣ်ဒီး အဒိးသန့ၤ အတၢ်အိၣ်မူအိၣ်ဂဲၤန့ၣ် ဒိးသန့ၤထီၣ်လိာ်အသးအဃိန့ၣ်ဒီး မူဝဲသ့လၢတၢ်ဒိးသန့ၤထီၣ်လိာ်သးအဃိန့ၣ်ဒီး ထီတဘိန့ၣ် ပှၤခံဖုအလီၤမၢ်တန့ၢ်ဘၣ်. အိၣ်ဒၣ်လၢအသူတၢ်ကတိၤန့ၣ်လီၤ. မီၤစိရိၤမၤလီၤမၢ်မီၤစိရိၤ, လၢတဖုအိၣ်ဒၣ်လၢအသူဝဲဒၣ် မၤလီၤမၢ်ကွံာ် ပှၤပူထီၣ်လီထီၣ်တၢ် နကီၢ်မီၤစိရိၤဒီးပှၤပူထီၣ်လီထီၣ်ခံဖုန့ၣ်ဒီး အထးစၢၢ်မ့ၢ်ဂ့ၤ, အတၢ်အိၣ်မူအိၣ်ဂဲၤအီၣ်ဘၣ်အီဘၣ်န့ၣ် အမ့ၢ်ဒၣ်တၢ်တမံၤဃီန့ၣ်လီၤ. အဝဲန့ၣ်ထံဖိကီၢ်ဖိကဘၣ်သ့ၣ်ညါဝဲဒၣ်. ကဲမ့ၢ်ဒ်န့ၣ်ဟီန့ၣ်န့ၣ် တၢ်သ့ၣ်တဖၣ်အံၤဟီန့ၣ် ကတၢၢ်ဝဲဒၣ်သ့ဧါ. သုမ့ၢ်အဲၣ်ဒိးသ့ၣ်ညါဟီန့ၣ်ဒီး ဟဲနုာ်လီၤပာ်ဃုာ်ဂီၢ်ဃုာ်, ဒီးဘၣ်ဃးဒၣ်လၢ plan A plan B န့ၣ် ကျါန့ၣ်ဟီဒီး အိၣ်ပာ်ခဲလၢာ်ခဲဆ့. ဘၣ်မနုၤလဲၣ်, တၢ်သ့ၣ်တဖၣ်န့ၣ် ကဟဲဝဲဒၣ်, ဒီးဟဲလံမး ခီပညီန့ၣ်န့ၣ် ကဟဲဒၣ်တၢ်န့ၣ်တမ့ၢ်ဘၣ် ဟဲလံ. အိၣ်ဒၣ်လၢ တၢ်ကၠီမံကၠီကွၢ်ကြၢးလၢ တၢ်ဘၣ်ပျၢ်လီၤ တပျၢ်လီၤ ဘၣ်မနုၤပှၤကညီဖိဒီး ပတအဲၣ်ဒိးထံၣ်လၢ အကလဲၤတုၤလၢန့ၣ်ဘၣ် အဲၣ်ဒိးလၢ အိၣ်ဃူအိၣ်ဖိး တၢ်အိၣ်ဃူအိၣ်ဖိးဒီး ပစးထီၣ်လၢပကစၢ် ပတအဲၣ်ဒိးလၢပှၤကဟဲမၤဃူမၤဖိးဘၣ်ဘၣ်. နာ်က့ဒီးပကွၢ်တဘျီတဘျီခွါ ပှၤကညီဖိန့ၣ်ဒီး အဖးနးညါက့ၤ လၢကစၢ်ကအိၣ်ဃူဖိးန့ၣ် လီၤဂာ်လၢအလိၣ်ဝဲဒၣ်လၢပှၤကဘၣ်ဟဲမၤဃူမၤဖိးအီၤ. ပှၤလၢကမၤဃူမၤဖိးအီၤန့ၣ် ပတဲသုအအိၣ် အိၣ်လၢပကပိာ်ကပၤလီၤ. နပျၢ်လီၤခဲမုၢ်ဆ့ၣ် လဲၤခဲမုၢ်ဆ့ၣ် နပျၢ်လီၤခဲမဟါ လဲၤခဲမဟါလီၤ. နာ်က့ဒီးပတအဲၣ်ဒိးထံၣ်လၢပှၤကညီန့ၣ် အနးတလၢက့ၤဆိတုၤလၢအအိၣ်ဃူအိၣ်ဖိးတသ့ဒီး ပှၤဘၣ်မၤဃူမၤဖိးအီၤန့ၣ်ဒီး ပတအဲၣ်ဒိးထံၣ် ပတမ့ၢ် ဆၣ်ဖိကီၢ်ဖိဘၣ် ပအိၣ်ဒီးပသးသမူပအီၣ်မ့ၤအီထံ အဃိန့ၣ်ဒီး တၢ်သ့ၣ်တဖၣ်ကြၢးလၢပကစၢ်မၤအီၤသ့န့ၣ်လီၤ. အဝဲန့ၣ်န့ၣ် အဃိဒီးပတအဲၣ်ဒိးလဲၤတုၤလၢန့ၣ်ဘၣ်. သုသ့ၣ်ညါ တၢ်အိၣ်သးယဆိသးပှၤလၢအမၤလိဘၣ်တၢ်အိၣ်သးဒီးထံကီၢ်တဘ့ၣ်လၢ ဟီၣ်ကဝီၤတတီၤလၢပှၤအီၣ်မၤအီၣ်မၤအီ ဒီးကမျၢၢ်ဘၣ်ကီဘၣ်ခဲဒ်န့ၣ် ပှၤလဲၤသ့ကွံာ်အီၤ ပှၤလဲၤမၤကွံာ်အီၤဒ်လဲၣ် ပှၤလဲၤမၤပျီကွံာ်အီၤဒ်လဲၣ် ယဆိကမိၣ်သးဒ် သုကသ့ၣ်ညါဒီဒူၣ်လီၤ တၢ်အိၣ်သးတကျါအံၤ. အဃိန့ၣ်န့ၣ် ဘၣ်ဃးဝဲဒၣ်လၢ မုၢ်မဆါတနံၤလၢတၢ်ကဲထီၣ်သးလၢပကညီအကျါန့ၣ်န့ၣ် ပကညီအကျါလၢ န့ၣ်န့ၣ်ဖုလ့ဖု နၤမၤအီၣ်ယၤမၤအီၣ် နၤမၤအီၣ်ယၤမၤအီၣ်ဒီး အကတၢၢ်ကဒါ တသ့နီတခါဘၣ်. အဃိန့ၣ်ဒီး ခဲကဲဒ်ထံဖိကီၢ်ဖိဒီး ကအုအိၣ်တနီၤဒီး တနီၤနီၤဒီး လဲၤထီၣ်က့ၤလီၤနံၤကဝဲၤပျီကဒီး အခီပညီတၢ်ဂ့ၤတၢ်အၢန့ၣ် ထီဘိန့ၣ် လဲၤတဃဲၤန့ၣ်လီၤ. အန့ၣ်ဘၣ်ဃးလၢတၢ်ဘံဘူဆးဃာ်အကျါလၢပပှၤကညီဖိအကျါ တနီၤနီၤန့ၣ် အမၤတၢ်ပၢၢ်ဆၢန့ၣ်ဒီး ဒ်သိးယတဲမုၢ်ကၢၢ်န့ၣ်ဒ် သံဂ့ၤမူဂ့ၤကမၤပာ်တၢ် မုၢ်တနံၤဒီးကီၢ်ဝဲန့ၣ် ကဘၣ်ကဲထီၣ်ကီၢ်သူလ့ၤဒီး ဒ်လဲၣ်လၢအတၢ်ဆံးကပျ့ၤ အဃိန့ၣ်ဒီး အတၢ်ဆိကမိၣ်လၢအဂၤတအိၣ်ဘၣ် မ့ၢ်န့ၢ်ဘၣ် မူဒါဒီးကမၤတၢ်ဝဲန့ၣ် အီၣ်တၢ်ဝဲန့ၣ်န့ၣ်လီၤ. အဝဲန့ၣ်န့ၣ် ခိၣ်နၢ်ဒ်သ့ၣ်တဖၣ် အဃိန့ၣ်ဒီး နမ့ၢ်မတၤလဲၣ်န့ၣ် နသ့ၣ်ညါလၢနသးန့ၣ်လီၤ. ဒီးမ့ၢ်ကကမျၢၢ်လၢအတူၢ်ဘၣ်တၢ် ဒ်သိးလၢယတဲမုၢ်ကၢၢ်န့ၣ်န့ၣ် နဆီၣ်ထွဲအပှၤဝဲန့ၣ်အဃိ ပှၤလဲၤမၤနဘူးနတံၢ်, နဆီၣ်ထွဲအဝဲလၢပှၤလၢအလဲၤမၤနဘူးနတံၢ်, ဒီးဆူကမျၢၢ်ဝဲန့ၣ်အိၣ်လီၤ နကဲမတၤန့ၣ် နသ့ၣ်ညါန့ၣ်လီၤ. အဃိန့ၣ်ယတဲဒၣ် တထံၣ်ခံထံၣ် ဒီး ပကဲက့ၤတဲကဒါအံၤဖဲနီၤ ပှၤလၢအလီၢ်ကီၢ်ကီၢ်သူလ့ၤဒ်ဘၣ်တၢ်ကၠိကွံာ်အီၤ ဖဲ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 ဒီး ယဆိကမိၣ်သး ပ ပှၤသ့ၣ်ညါဒီးအိၣ်န့ၣ်လီၤ. ဒီးပှၤလၢအတူၢ်ဘၣ်တၢ်န့ၣ်အိၣ်လီၤ. ပှၤလၢအတူၢ်တၢ်လၢ ခီဖျိလၢယတဲဒီး ယဆီၣ်ထွဲဒၣ် KNU အဃိန့ၣ်ဒီး ယဘၣ်ပျံၤတၢ်, ခီဖျိလၢယတဲဒီး ယဆီၣ်ထွဲဒၣ် ကီၢ်သူလ့ၤဒီးထံကီၢ်တၢ်သဘျ့ပဒိၣ်ပပှၢ်သုးမုၢ်ဒိၣ်အဃိန့ၣ်ဒီး ယဘၣ်ပျံၤတၢ်, ပှၤသ့ၣ်တဖၣ်န့ၣ်ကအိၣ်ဝဲဒၣ်န့ၣ်လီၤ. နမ့ၢ်မတၤလဲၣ်ဟီန့ၣ်ဒီး ယဆိကမိၣ်သး နသ့ၣ်ညါလီၤနသးန့ၣ်လီၤ. အဃိန့ၣ်န့ၣ် ခဲခဲအံၤန့ၣ်ဒီး ပထံၣ်ဘၣ်လၢဒ်လဲၣ်ဂ့ၤဒ်လဲၣ်ဂ့ၤ ပအဲၣ်ဒိးဟ့ၣ်ဂံၢ်ဘါဒၣ်ပှၤကညီဖိ လၢ ခဲခဲအံၤဒ် ပသုးက့ယဲၢ် တၢ်အိၣ်သးန့ၣ်ဟဲဃံးဒီး ဘၣ်မနုၤလဲၣ် လံာ်လဲၢ်လၢတၢ်ထုးထီၣ်ရၤလီၤတ့ၢ်ဝဲလၢအပူၤကွံာ်သ့ၣ်တဖၣ် တၢ်မၤဃံးဒီးအီၤ, တၢ်မၤဂ့ၤဒီးအီၤ, တၢ်မၤလၢပှဲၤဒီးအီၤ, ခီဖျိဒီး ပှၤလၢအဆီၣ်ထွဲဝဲဒၣ် ကီၢ်သူလ့ၤပဒိၣ်မ့ၢ်ဂ့ၤ, ပှၤလၢအဆီၣ်ထွဲဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့သ့ၣ်တဖၣ်န့ၣ် တၢ်တဲတရီတပါအီၤလၢအလီၢ်ခံန့ၣ်အိၣ်ဒီးပယီၤအိၣ်ဒီးမတၤမတၤတံၤမ့ၢ်သ့ဧါ, ပှၤကအိၣ်ဒၣ်ပှၤတဲဒၣ်ယါန့ၣ်လီၤ. အဃိဒီး တမ့ၢ်ပယီၤတံၤမ့ၢ်, ပယီၤမ့ၢ်အိၣ်လၢပလီၢ်ခံန့ၣ်ဒီး တကမၣ်ဘၣ်. တၢ်ပယီၤန့ၣ်ဒီး အကဲထံကီၢ်ပဒိၣ်တဘ့ၣ်န့ၣ်လီၤ. နာ်က့ဒီး ပကဲဝဲဒၣ်ကီၢ်သူလ့ၤပဒိၣ် ပယီၤမ့ၢ်အိၣ်လၢပလီၢ်ခံန့ၣ်ဒီး ခီပညီဒီး အဖးဂ့ၤလံမး, လၢပယီၤတအိၣ်ပလီၢ်ခံဘၣ်ဟီ. တၢ်ကီတၢ်ခဲန့ၣ် တၢ်ကီတၢ်ခဲန့ၣ် လၢပယီၤတအိၣ်ပလီၢ်ခံဘၣ်န့ၣ် အကဲတၢ်ကီတၢ်ခဲလီၤဟီ. ပယီၤပဒိၣ်ပပှၢ်သ့ၣ်တဖၣ် မ့ၢ်တူၢ်လိာ်ပှၤ မ့ၢ်အိၣ်လၢပလီၢ်ခံဒီး တၢ်ကီတၢ်ခဲဝဲလဲၣ်. အဃိန့ၣ်န့ၣ် ခဲကနံၣ်အံၤန့ၣ် ပကဟဲက့ၤကဒါက့ၤ သးဆံးသးဟးဂီၤ ပှၤလၢအဆီၣ်ထွဲဒၣ်ကီၢ်သူလ့ၤသ့ၣ်တဖၣ်န့ၣ်န့ၣ် ယတၢ်ထံၣ်ဝဲဒၣ်လၢ ခီဖျိဒီးကီၢ်သူလ့ၤအပူၤလၢမုၢ်မဆါတနံၤညါလၢသုးက့နွံဘ့ၣ် ထံတဝဲၢ်လၢပှၤကညီ လၢဘၣ်အူယံၤပာ်ဖျါထီၣ်လၢတၢ်ဃ့ဒီးခီၣ်ထံးခီၣ်ဘိန့ၣ်န့ၣ် ယဆိကမိၣ်သးလၢအကဲထီၣ်ကီၢ်ပယီၤတသ့ဘၣ်. ဝဲန့ၣ် ယၤတဂၤ ယတၢ်ထံၣ် ဒီး ယတၢ်ထံၣ်ဒီးယတၢ်နာ်ဒီးယတၢ်သ့ၣ်ညါ, ဘၣ်မနုၤယတဲကန့ၣ်လဲၣ်န့ၣ်ဒီး ဘၣ်မနုၤစံၣ်ညီၣ်ကွီၢ်လၢအမ့ၢ်အတီန့ၣ်ဒီး ကဟဲဝဲဒၣ် ဘၣ်မနုၤလဲၣ် အအိၣ်ဝဲဒၣ်န့ၣ်လီၤ. ဒီးပပှၤကညီအကျါ ဒီးပှၤလၢကနုာ်လီၤဆူထံဖိကီၢ်ဖိအကျါလၢတၢ်မၤပျံၤမၤဖုးအီၤတသ့ဘၣ်န့ၣ် ကအိၣ်ဝဲဒၣ်န့ၣ်လီၤ. အဃိဒီးသုးက့ယဲၢ်လၢကဟးဖီၣ်တၢ်ဒ်န့ၣ် မုၢ်တနံၤလၢ ဖိၣ်ဃဲကီၢ်ချၢမ့ၢ်နုာ်လီၤန့ၣ်ဒီး နမ့ၢ်ဟဲဖီၣ်နဟ့ၣ် ဟဲဖီၣ်တဘူၣ်ဘၣ်န့ၣ်ဒီး အကတုၤဒၣ်တၢ်လီၤ. ခဲခဲနဖီၣ်ဝဲသ့ဘၣ်ကၢတဂၤ ခံဂၤဒီးဖီၣ်ဘၣ်ကၢဒၣ်ဝဲ, ဟးစှီၤဝဲသ့ဒီးစှီၤဘၣ်ကၢဒၣ်ဝဲ, နတၢ်လၢကဆီန့ၣ်ဒီး ဒူန့ၣ်အိၣ်ဒီးအကွါ ပှၤကညီန့ၣ် ဒူန့ၣ်အိၣ်ဒီးအကစၢ်လီၤ. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် မုၢ်တနံၤလၢ ဒ်သိးပတဲန့ၣ်လီၤ. ပှၤလၢကလဲၤလီၤ နံၤကွၢ်နမဲာ်န့ၣ် နံၤကမှံနာ်က့ဒီး အမၤတၢ်နထံၣ် ပှဲၤလၢနမဲာ်န့ၣ်ဒီး နဖီၣ်တသ့ဘၣ် နခးတသ့ဘၣ်န့ၣ်ဒီး အကတုၤအိၣ်ဒၣ်ဝဲ နၤသပှၢ်ကတၢၢ်လီၤ. ပကီၢ်သူလ့ၤပဘၣ်မနုၤလဲၣ် အဝဲန့ၣ် စံၣ်ညီၣ်ကွီၢ်လၢအတီန့ၣ်ဒီး ကလဲၤမၤတၢ်ဝဲန့ၣ်လီၤ ကမၤတၢ်ဝဲန့ၣ်လီၤ. ဒီးအဃိန့ၣ်ဒီး ဖဲန့ၣ်ဒီးထံဖိကီၢ်ဖိ နကီၢ်ခိၣ်တအိၣ်ဘၣ် နကီၢ်နၤမတၤမး နသုးခိၣ်ကျၢၢ်မတၤသ့ၣ်တဖၣ်န့ၣ်ဒီး အကဟ့ၣ်လီၤတၢ်ကလုၢ်ဖဲလဲၣ် ဒီးမၤတၢ်မနုၤလဲၣ် ဒီးအအိၣ်ပာ်ဘၣ်ကၢလၢ အအိၣ်ပာ်လၢ စရီအိၣ်လဲၣ်လံ. အဃိန့ၣ်ဒီး ဖဲန့ၣ်ဘၣ်န့ၣ်ဒီး ထံဖိကီၢ်ဖိန့ၣ်ဒီး သုကသ့ၣ်ညါဘၣ် သုကဘၣ် တၢ်မ့ၢ်တၢ်တီနီၢ်နီၢ်န့ၣ် မ့ၢ်ကီၢ်ဝဲအမ့ၢ်ကီၢ်သူလ့ၤဧါ, ကီၢ်ဝဲအမ့ၢ်ကီၢ်ပယီၤန့ၣ် သုကသ့ၣ်ညါဘၣ်ဖဲန့ၣ်လီၤ. ခဲခဲအံၤန့ၣ်ဒီး ဒ်သိးယတဲထီဘိယသုန့ၣ် တဘၣ်ထဲးဂံၢ်ထဲးဘါညီလၢ မၤတချုးအီၣ်တအိၣ်ဘၣ်အ့ၣ်လိာ်ဒီးသးမါလၢထံကီၢ်ဒီးပှၤကလုာ်အဂီၢ် ယထံၣ်ယသကိးဖိတဂၤပာ်လီၤ သးမၤတၢ်ပၢၢ်ဆၢလီၤဒီး က့ၤလၢဖိအိၣ်မါအိၣ်တချုးဘၣ် တၢ်မၤဝဲန့ၣ်ဒီး ပှၤဟးဂီၤဖိအတၢ်မၤလီၤ. ယမ့ၢ်တဲတၢ်တီတီန့ၣ် ပှၤဟးဂီၤဖိအတၢ်မၤန့ၣ်လီၤ. တၢ်ခဲလၢာ်ခဲဆ့လၢဟီၣ်ခိၣ်ချၢန့ၣ် တၢ်ဖံးတၢ်မၤန့ၣ်အိၣ်ဒီးအကတီၢ်ကတီၢ် တၢ်ခဲလၢာ်အိၣ်ဒီးအ limit ဟီၣ်ခိၣ်န့ၣ် ကါန့ၣ်နတီၢ်တၢ်န့ၣ် 80 အါလဲၣ် ကဘၣ်အိၣ်ဒီးအ limit နဃဲၤတဘ့ၣ်နကျီလီၤကန့ၢ်ပှဲၤခုလဲၣ် ခုတလီၢ်နကျီတၢ် နဖဲးအီၤကန့ၢ်ပှဲၤနံၣ်မး နမၤက့ၤဖဲးတၢ် တၢ်ခဲလၢာ်အိၣ်ဒီးအကတီၢ်ကတီၢ်န့ၣ်လီၤ. နကမၤညီတၢ်ပၢၢ်ဆၢတုၤလၢနတထံၣ်ဘၣ်ဖိ နထံၣ်ဘၣ်မါ နအီၣ်တချုးအီတအိၣ်န့ၣ်ဒီး ပှၤဟးဂီၤဖိအတၢ်မၤလီၤ တမ့ၢ်တၢ်ပၢၢ်ဆၢတၢ်မၤဘၣ်. ပှၤဟးဂီၤဖိအတၢ်မၤအဃိဒီး တလိၣ်ပာ်ဒိၣ်လီၤနသး ပာ်ကဖၢလၢနသးလၢ ယမၤတၢ်ပၢၢ်ဆၢတုၤလၢ်လၢ ယက့ၤအိၣ်ကိးဖိ က့ၤအိၣ်ကိးမါတချုးဘၣ် တထံၣ်ဘၣ်ဖိ ဖိသံမါသံတထံၣ်ဘၣ် တၢ်ဝဲန့ၣ် ပှၤဟးဂီၤဖိအတၢ်မၤ ယတဲသု ဘၣ်သ့ၣ်သ့ၣ်တၢ်ကတိၤဝဲသုတနၢ်ဟူနီတဘျီဘၣ်. ဒီးသု အါတက့ၢ်ပှၤကတဲသုလၢတၢ်တဂၤအဲၣ်ပှၤကလုာ်အဲၣ်ထံကီၢ် နကီးဒီးသုပျုၢ်သုဟးဂီၤ သုတဆှါဘၣ်ဖးနးညါလၢသုမၤတၢ်ဝဲန့ၣ်လီၤ. နဖိဒီးနကစၢ် နသးသမူ နပှၤကလုာ် နမါ မၤနကွၢ်မ့ၢ်တချုးဘၣ် နကကွၢ်နပှၤကလုာ်ကသ့ဒ်လဲၣ်. နမါဘၣ်ကီဘၣ်ခဲ နကွၢ်မ့ၢ်တသ့ နကလဲၤကွၢ်နပှၤကလုာ်ဒီတကလုာ်ညါဒ်လဲၣ်. အဃိဒီး အါစုအါဘျီပှၤလၢဟဲကူၣ်မၤသံပှၤတဖုန့ၣ် အဝဲကတိၤတၢ်လၢပကနၣ်လၢပနၢ်မုာ် ခီဒီး ပှၤတဂၤအဲၣ်ညီပှၤကလုာ်တုၤဒၣ်လဲာ် အဖိသံမါသံက့ၤတချုးဘၣ် လၢထံကီၢ်ဒီးပှၤကလုာ်အဂီၢ် တၢ်ဝဲန့ၣ်ယနၢ်ဟူဘၣ်. နာ်က့ဒီးယဆိကမိၣ်ယတတဲဘၣ်. ယမ့ၢ်တတဲဘၣ်ဟီဒီး ယကဲဖိၣ်ဃဲလၢအကးအီၤအကိာ်လီၤ. အဃိဒီးယတအဲၣ်ဒိးကဲထီၣ်ပှၤလၢအကးအီၤကိးဘၣ်, ယမ့ၢ်တဲန့ၣ် ဒီးတမ့ၢ်လၢယတဲနးတဲကျ့ၤပှၤလၢအမၤတၢ်ပၢၢ်ဆၢဒ်န့ၣ်သ့ၣ်တဖၣ်ဘၣ်. နာ်က့ဒီးတၢ်ဝဲန့ၣ်တမ့ၢ်ပှၤဆှၢတၢ်မၤဘၣ်, ယတဲသုနီၤ, တမ့ၢ်ပှၤဆှၢတၢ်မၤဘၣ်. သုမ့ၢ်တူၢ်လိာ်ယၤဟီဒီးလၢတၢ်အိၣ်မူခါဆူညါအဂီၢ်ဒီး အကကိညၢ်ဒီး သုမ့ၢ်တတူၢ်လိာ်ယၤဘၣ်ဟီဒီးတၢ်တခါန့ၣ်ဟီဒီး သုတၢ် သုဃုထၢဒ်န့ၣ်ဒီး ပမၤတဘၣ်ဘၣ်တခါန့ၣ်. အဃိန့ၣ်န့ၣ် အဝဲအံၤ တၢ်လၢယအဲၣ်ဒိးတဲဒၣ်ဒီး ပှၤလၢအကတိၤတၢ်ဒ်န့ၣ်သ့ၣ်တဖၣ်အဂီၢ်, ဟီၣ်ခိၣ်ချၢတၢ်ခဲလၢာ်ကဆ့အိၣ်ဒီးအ limit, အိၣ်ဒီးဝဲဒၣ်ဒီးအပတီၢ်ပတီၢ်ဒၣ်ဝဲ, အိၣ်ဒီးကူၣ်ဘုအကတီၢ် သူၣ်ဘုအကတီၢ် ကျီၢ်နီၣ်အကတီၢ်အဃိန့ၣ်ဒီး ယအဲၣ်ဒိးလၢပပှၤကညီဖိသ့ၣ်တဖၣ် ကနၢ်ပၢၢ် ပပှၤမၤတၢ်ပၢၢ်ဆၢဖိကိးနီၢ်ဂၤဒဲး, ပှၤလၢအမၤတၢ်ထံကီၢ်တၢ်သဘျ့အဂီၢ်န့ၣ်ဒီး တၢ်တမၤဒ်န့ၣ်ဘၣ်. တၢ်မၤဒ်သ့ၣ်တဖၣ်န့ၣ် မ့ၢ်တၢ်မၤလီၤကတၢၢ် ပှၤသးပှၢ်တဲပှၤမၤလီၤကတၢၢ်နၤ. အဃိန့ၣ်ဒီး မ်ပပှၤကလုာ် ကီၢ်သူလ့ၤဖိသ့ၣ်တဖၣ် ပသုတအိၣ်မူလၢတၢ်မၤလီၤကတၢၢ်သ့ၣ်တဖၣ်အံၤအကျါတဂ့ၤ. အဃိဒီးသုမ့ၢ်ဃုထၢဝဲဒၣ်သုခိၣ်သုနၢ်န့ၣ်ဒီး ဃုထၢအီၤဖျိဖျိဖျါဖျါ, သုမ့ၢ်အဲၣ်ဒိးကဲထီၣ်ပှၤကီၢ်ပယီၤဖိန့ၣ်န့ၣ် အိၣ်မူအမုာ်မုာ်ခုၣ်ခုၣ်န့ၣ်န့ၣ် ယတဲ ပတဲ ပှၤတဲတဘျုးဂၤ, ဟ့ၣ်ဂံၢ်ဟ့ၣ်ဘါ နၤနံၤနံၤအ့ မ့ၢ်ဧါ, မနုၤလဲၣ်, အဒိဒီးလၢသုးက့ယဲၢ်ပူၤန့ၣ် နကိးလီၤနၤနံၤနံၤအ့, ဟဲထီၣ်ဝဲဒၣ်ဒီးအတၢ်ပၢတၢ်ဆှၢ ဟဲထီၣ်ဒီးအကသံၣ်ဝဲၤကျိၤ ဟဲထီၣ်ဒီးအတၢ်ကူၣ်ဘၣ်ကူၣ်သ့ဒီးအကၠိဒီးကၠိသရၣ်, ဟဲထီၣ်ဒီးအသုးမုၢ်သံၣ်ဘိ ဆီလီၤ ဖံးသကိးမၤသကိး မၤတၢ်နၢ်ပၢၢ်ဘၣ်ထွဲလိာ်သး သူၣ်ထီၣ်ကၠိသူၣ်ထီၣ်ကီၢ် ဒီးကမျၢၢ်သ့ၣ်တဖၣ်ဖံးအီၣ်မၤလိာ်ပျံၤတၢ်လၢာ် နကဲခီဖျိလၢပဃုထၢဒၣ်ပှၤတဖုလၢ ပအဲၣ်ဒိးအိၣ်မူလၢတၢ်ပျံၤတၢ်ဖုးအပူၤ ပအဲၣ်ဒိးအိၣ်မူလၢ တၢ်စံး ခုသုးစံး ကဘီယူၤဟဲဒီးဘၣ်စံး ပယီၤဟဲဒီးဘၣ်စံး ပဃုထၢပှၤသ့ၣ်တဖၣ်န့ၣ်အဃိန့ၣ်ဒီး ဒီးပှၤသ့ၣ်တဖၣ်န့ၣ် အတအိၣ်လၢပခီၣ်ထံးနီတဂၤဘၣ် ပတထံၣ်ဘၣ်ကစူးကစၢ်နီတဘျီဘၣ် အိၣ်လၢမဲဆီး အိၣ်လၢကံၢ်မဲ အိၣ်လၢဘီကီး မ့ၢ်ဧါ. အဃိဒီး ပဝဲပှၤကညီဖိနီၢ်နီၢ် ယကတိၤတၢ်ဒီး ယကတိၤတၢ်ပှၤသီသံၣ်ဖိ ပှၤသီသံၣ်ဖိ မ့တမ့ၢ်ပှၤကိးဒၣ်လၢပှၤကီၢ်မုၢ်တြီဖိသ့ၣ်တဖၣ် ယကတိၤတၢ်ဒီးသု တမ့ၢ်လၢယတဲဒၣ် အဃိဒီးပှၤကညီဖိ ပှၤကီၢ်သူလ့ၤဖိသ့ၣ်တဖၣ် အဃိန့ၣ်ဒီး ခီဖျိပဃုထၢပှၤတဖုလၢပတထံၣ်ဘၣ်ကစူးကစၢ်က့ၤဘၣ် ဒီးအတဲန့ၢ်ပှၤတၢ်တမံၤ အအိၣ်မူတမံၤ အမၤတၢ်တမံၤအဃိန့ၣ်ဒီး ပအိၣ်မူလီၤကထုလီၤကယုၢ် လီၤဘှံးလီၤဘှး လီၤဘျုးလီၤဘျ့ တုၤမုၢ်မဆါတနံၤညါအံၤ အဃိန့ၣ်ဒီး လၢခံကတၢၢ် ပတဲသကိးတၢ်ဒ်လၢ မံးနံးတဘျုးဆံညါအဃိန့ၣ်ဒီး အဃိဒီးပအဲၣ်ဒိးလၢ သုတထီက့ၤဆိတဂ့ၤမး အဃိန့ၣ်န့ၣ် နၤနံၤနံၤအ့ နၤနံၤနံၤအ့ဒီး အဝဲ အကဲဝဲဒၣ် ပှၤကညီမုၣ်တဂၤလၢ ပတထံၣ်ဘၣ် ကီၢ်ခိၣ်ခံ မ့ၢ်တၢ်လၢ အဖးလီၤအအီညါ အဃိဒီးတဘျီဘျီယတဲလီၤလၢ ဆံးယံာ်မးကလဲၤဘၣ်လၢထီၣ်ပူၤလဲၣ် ပှၤတနီၤနီၤဒ်ဒီးကနၣ်ဝဲသီၣ်တလိၤကျိၤယံၤဘၣ် ဒီးယဆိကမိၣ်သးလၢအဝဲ မ့ၢ်တတူၢ်လိာ်ဝဲဒၣ် မ့ၢ်အီၤလၢတၢ်ရဲၣ်တၢ်ကျဲၤလဲၤလၢထီၣ်ပူၤသ့ နာ်က့ဒီးအဝဲမ့ၢ်တူၢ်လိာ်ဝဲဒီး ဘၣ်သ့ၣ်သ့ၣ် အိၣ်မူဂဲၤဝဲကသ့ ယဆိကမိၣ်မး နာ်က့အီၤန့ၣ်န့ၣ် အဝဲမ့ၢ်တၢ်တခါလၢအဘၣ်န့ၣ်လီၤ ပပှၤကညီဖိ အဃိဒီး ပှၤလၢ တၢ်ကတိၤလၢယအဲၣ်ဒိးတဲလၢခံကတၢၢ်တထံၣ် သုမ့မ့ၢ်ပှၤလၢအလီၢ်ကီဒီးကီၢ်သူလ့ၤထံသဘျ့ကီၢ်သဘျ့န့ၣ် မ့ၢ်အီၤလဲၣ်န့ၣ် တမ့ၢ်သုဒုၣ်သုဒါဘၣ်. မ့ၢ်အီၤလဲၣ်န့ၣ်ဒီး တမ့ၢ်နဒုၣ်နဒါအမိၢ်လံၤမိၢ်ပှၢ်ဘၣ်. တၢ် သုကဘၣ်သ့ၣ်ညါ တမ့ၢ်ထဲမ့ၢ်အီၤတဂၤဘၣ်. အဝဲန့ၣ်ဘၣ်ဃးဒီး နမ့ၢ်မ့ၢ်ဒၣ် လီၢ်ကီကီၢ်သူလ့ၤထံသဘျ့ကီၢ်သဘျ့န့ၣ် ကီၢ်ပယီၤန့ၣ်အမ့ၢ်ဝဲဒၣ် ကီၢ်ပယီၤထံကီၢ်န့ၣ်မ့ၢ်ဝဲဒၣ် နဒုၣ်နဒါ ဘၣ်မနုၤလဲၣ် ပှၤလၢအတဟ့ၣ်ဝဲဒၣ် ပှၤလၢအတအဲၣ်ဒိးထံၣ်ဝဲဒၣ် ကီၢ်သူလ့ၤကဲထီၣ်ဘၣ်န့ၣ် ပှၤကီၢ်ပယီၤ အဝဲန့ၣ်တိၢ်နီၣ်ဃာ်တုၤလၢသံသံ တမ့ၢ်မ့ၢ်အီၤလဲၣ်ဘၣ်. ဒီးခံဖုဖု ပှၤခံဖုဖုလၢအတတူၢ်လိာ်ဝဲဒၣ် လၢသုဟံၣ်ပူၤဃီပူၤဒၣ်လဲာ် ပှၤလၢအတတူၢ်လိာ်ဝဲဒၣ်ကီၢ်သူလ့ၤဘၣ်န့ၣ် ထံသဘျ့ကီၢ်သဘျ့ဘၣ်န့ၣ်ဒီး အဝဲန့ၣ်သုကဘၣ်သ့ၣ်ညါလၢသုဒုၣ်သုဒါ အန့ၣ်ပတတဲလၢပှၤကူပှၤကညီဘၣ် ဃဲပတဲလၢထံကီၢ် ပဒုးနၤ ပဒုးလၢထံကီၢ်ဂီၢ် ပဒုးလၢထံကီၢ်ဂီၢ် ပဟးကတိၤတၢ်လၢဟံၣ်ဖိဃီဖိ ပှၤတဒူၣ်ပှၤတကရၢပှၤတထၢအဂီၢ်န့ၣ်ဒီး အခီပညီကအိၣ်ဒ်လဲၣ် အကဲထီၣ်လိၣ်ထီၣ်ကသ့ဒ်လဲၣ်. အဃိန့ၣ်ဒီး ယအဲၣ်ဒိးလၢ အဝဲ ပယီၤကီၢ်ခိၣ် ပယီၤသုးခိၣ်ကျၢၢ်ခဲအမံၤယါလဲၣ် Burma General ခဲခဲအံၤန့ၣ် အမံၤမဟါသးပ့ၤနီၣ်လီၤန့ၣ်နီၤ ပှၤကွၢ်တၢ်ဖဲသ့ၣ်ညါ ကီၢ်ပယီၤ ကီၢ်ပယီၤသုးခိၣ်ကျၢၢ်ခဲအံၤအမံၤဂ့ၤဂၤယၤ ခဲနီၤ Burma New General, okay. မ့ၢ် already become president အဃိန့ၣ်ဒီး ပကွဲးဒီးတဂၤဒ် BBC ကွဲးဝဲမး တဖျါဒီး ကဲ ဖဲလီၤလီၤ ပမၤ ပှၤတ internet ဒီးဃၢတံၢ်လီၤဟါ. ကဲ ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် internet လီၤ ယတၢ်ယလၢလီၤကလီၤဟါ. ညိုစောင် တၢ်တခါတ update ဝဲဒ်လဲၣ်မ့ၢ်ဝဲလဲၣ်နၤ April 3rd, 2026, Myanmar Parliament elect Senior General Min Aung Hlaing as the country new president. You're looking for the new general ဟါ အဝဲဒၣ် military senior is to replace a military commander in chief support Jin Win U, Jin Win U, Jin Win U. အဃိဒီး Jin Win U န့ၣ်ဒီး အဝဲ အညါဒ် တမ့ၢ်လၢအဘီၣ်ထဲန့ၣ်ညါ တမ့ၢ်လၢအပှၤထဲန့ၣ်ညါဘၣ်, မၤတၢ်ကသ့ဒံး Jin Win U န့ၣ်န့ၣ် ဝဲဒၣ် ခီပညီဒီး Jin Win U န့ၣ်ဒီး ကဲဝဲဒၣ် ပယီၤဒ်ဆိ Jin Win U လီၤ, တၢ် Jin Win U, Jin Win U နီၤ, အဝဲကဲဝဲဒၣ် ပှၤတဂၤလၢထီၣ်ဝဲဒၣ်မ့ၢ်အီၤလၢအလီၢ်, အဃိဒီးသုကဘၣ်သ့ၣ်ညါလၢ ပှၤကီၢ်သူလ့ၤဖိန့ၣ် ဒုၣ်ဒါအတံၤနီၢ်န့ၣ် တမ့ၢ်ဝဲဒၣ် Jin Win U ဘၣ်, ပကဘၣ်သ့ၣ်ညါဒ်န့ၣ်, တမ့ၢ်မ့ၢ်အီၤလဲဘၣ်, တမ့ၢ်န့ၣ်ဝ့ဘၣ်. ပဘၣ်သ့ၣ်ညါအီၤလၢ ပှၤကညီပှၤကီၢ်သူလ့ၤဖိန့ၣ်ဒီး ပဒုၣ်ပဒါတမ့ၢ်ဒၣ် ပှၤကီၢ်ပယီၤဖိ, ကီၢ်ပယီၤသ့ၣ်တဖၣ်, ပှၤလၢအကဲထီၣ်ကီၢ်ပယီၤသ့ၣ်တဖၣ် တၢ်တအဲၣ်ဒိးဟ့ၣ်ဒီးပှၤကညီထံကီၢ်ကီၢ်သူလ့ၤနီတဂၤဘၣ် သုကဘၣ်သ့ၣ်ညါအီၤ. နာ်က့န့ၣ်ဒီး နမ့ၢ်အဲၣ်ဒိးကဲထီၣ်ပှၤကီၢ်ပယီၤဖိန့ၣ်န့ၣ် နမ့ၢ်အဲၣ်ဒိးအိၣ်လၢကီၢ်ပယီၤဖိပူၤဒီး ဘၣ်သ့ၣ်သ့ၣ်လၢပှၤသ့ၣ်တဖၣ်ဒ်ကကဲဝဲဒၣ် နခိၣ်နနၢ်လၢ နတအဲၣ်အီၤဘၣ်, နသူၣ်ဟ့သးကါအီၤ, ဒီးအတပၢတၢ်လၢတၢ်တီတၢ်တြၢ်ဘၣ်အဃိန့ၣ်ဒီး နတူၢ်အဝဲန့ၣ်အကဲထီၣ်သးသ့. နမ့ၢ်ကဲပှၤကီၢ်ပယီၤဖိ, နမ့ၢ်တမ့ၢ်ဒၣ်ပှၤကီၢ်သူလ့ၤဖိန့ၣ် ဘၣ်သ့ၣ်သ့ၣ်မ့ၢ်အီၤလၢအတၢ်ဖံးတၢ်မၤမ့ၢ်ဂ့ၤ, အတၢ်တနီၤနီၤဒ်နတူၢ်အီၤကတန့ၢ်ဘၣ် ကသ့ဝဲဒၣ်. နာ်က့ဒီးထီဘိယတဲအီၤန့ၣ်လီၤ. နမ့ၢ်အဲၣ်ဒိးလၢ Jin Win U န့ၣ်ဒီး အသုတကဲဒိၣ်စိဒိၣ်ကမီၤတဂ့ၤအဂီၢ်န့ၣ်န့ၣ်, နမ့ၢ်တနာ် နဖျိးဝဲ KNU ခဲကဲန့ၣ်န့ၣ် ကီၢ်ပယီၤန့ၣ်ဒီး အသုးမီၤစိရိၤန့ၣ်လီၤပှီၢ်ပူၤလီၤ. Jin Win U န့ၣ်ဒီးအလီၤမၢ်လီၤ. တၢ်လၢ ပယီၤဒီးလၢအပာ်ထီၣ်ဝဲဒၣ် နမ့ၢ်အဲၣ်ဒိးလၢသုးလၢဟဲက့ၤအိၣ်က့ၤဒၣ်လၢ ဘၣ်မနုၤ KNU န့ၣ် အဲၣ်ဒိးဝဲဒၣ်လၢ KNU န့ၣ် အဲၣ်ဒိးဝဲဒၣ်လၢ ခီပညီဒီး လၢကီၢ်ပယီၤအတၢ်ပၢတၢ်ပြးအပူၤန့ၣ် ပယီၤတဘၣ်ပာ်ဃုာ်ဂီၢ်ခုၣ် တၢ်လၢအဝဲန့ၣ်မ့ၢ်ဒၣ် KNU အဲၣ်ဒိးဝဲဒၣ် ဒီး KNU လၢမ့ၢ်ပှၤတဖုလၢအဲၣ်ဒိးတၢ်ဒီး အဝဲဒၣ်အိၣ်ဒီးအသုးက့ၤ ဟးခးပိာ်တၢ်လၢန့ၣ်ဘျီဘျီဟး မၤဒီးကျိဒီးဝးဒီး ကွ့လံကွ့ကွီၢ်ပှၤမဲာ်က့ၤ ပမ့ၢ်တဲန့ၣ်န့ၣ် ဒီးတနၢတၢ်မုာ်နီၢ်က့ၤဘၣ်. အဒိသးန့ၣ် ဒ်သိး KNU ခဲအံၤ အတဲဝဲဒၣ် အတဲနာ်ဝဲဒၣ် KTLA ယါန့ၣ်မ့ၢ်န့ၣ် ကီၢ်သူလ့ၤသုးမုၢ်ဒိၣ်ယါန့ၣ်န့ၣ် ဒ်န့ၣ်အသိးန့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲန့ၣ်န့ၣ် ယကသံကွၢ်တၢ်သံကွၢ်လၢခံကတၢၢ်ခဲအံၤတထံၣ်ဒီး သုကစံးဆၢက့ၤယၤ. အခီပညီန့ၣ်ခဲကဲဒီး လၢညါန့ၣ် န့ၣ်ဝ့မ့ၢ်ပျး န့ၣ်ဝ့မ့ၢ်သ့အ့မ့ၢ်ပျး အဝဲဒၣ်မ့ၢ်အီၤလဲၤမ့ၢ်သ့အ့မ့ၢ်ပျး ဒီးအ့မ့ၢ်တပျးလၢၤဘၣ်ဒီး ပှၤကျါအိၣ်ဖဲန့ၣ်ယံာ်ယံာ် လၢန့ၣ်ဝ့အကၠိလ့ဟဲအိၣ်လၢကီၢ်သူလ့ၤပူၤဒီး အ့မ့ၢ်ပျး အ့မ့ၢ်ပျး တခဲဒီးကီၢ်သူလ့ၤန့ၣ်ကဲထီၣ်တၢ်ဖးရၤလံ. တၢ်အ့မ့ၢ်ပျးပှၤကျါန့ၣ်ဒီး သံတဂၤဟဲထီၣ်တဂၤ သံတဂၤဟဲထီၣ်တဂၤ အ့မ့ၢ်ပျးမၤမၤလီၤဒီး ပှၤကျါန့ၣ် ဟဲအိၣ်လၢနကီၢ်ယံာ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 ်လီၤဒီး အဝဲတဲသးတၢ်လီၤ. ဒီးသးတၢ်ဘျီန့ၣ် လၢခံကတၢၢ်ဒီး အ့မ့ၢ်ပျးတလိၣ်ကဲခဲတၢ် နအိၣ်ဖဲန့ၣ်ကဲနတၢ်လံဒီး နသးကပျးဖဲလဲၣ်. ကဲနတၢ်ဒီး ကဲနထံနကီၢ်လီၤ ခီပညီန့ၣ်ဒီး တဘျီတခီၣ်ပပှၤကညီဖိန့ၣ် ပဘၣ်ဆိကမိၣ်တၢ်ခဲလၢာ်ခဲဆ့, နကနၣ်လၢအသီၣ်ဒီးမုာ်, နေဝင်းမသေ အီမ့ၢ်ပျၢ်, မင်းအောင်လှိုင်မသေ အီမ့ၢ်ပျၢ်, ခဲခဲဒီးပှၤလၢအတိၢ်တၢ်ဒ်န့ၣ်သ့ၣ်တဖၣ် ကမၤတၢ် နေဝင်းဦးမသေ အီမ့ၢ်ပျၢ်, ကဟဲထီၣ်ဝဲဒၣ်န့ၣ်လီၤ. ဒ်လဲၣ်ဒ်လဲၣ်, နာ်က့န့ၣ်ဒီး ဒ်သိးယတဲန့ၣ်န့ၣ် နေဝင်းဦး မ့ၢ်နမ့ၢ်အဲၣ်ဒိးလၢပယီၤဝဲန့ၣ်န့ၣ် တၢ်ပၢတၢ်ပြးသုတအိၣ်လၢၤန့ၣ် KNU မ့ၢ်လီၤပှီၢ်န့ၣ်ဒီး ကီၢ်ပယီၤပူၤန့ၣ်ဒီး သုးပဒိၣ်န့ၣ်ဒီး အဟါမၢ် သုးပဒိၣ်နာ်က့ဒီး သုးမီၤစိရိၤန့ၣ်တအိၣ်လၢၤဘၣ်. တၢ်တခါန့ၣ်ဒီး ယဆိကမိၣ်သး ပှၤတူၢ်လိာ်အီၤတသ့ကိးဂၤဒဲးဘၣ်, ဒီးပှၤတတူၢ်လိာ်အီၤကိးဂၤဒဲးဘၣ်, ဒီးတကမၢကမၣ်ဘၣ်. နာ်က့ဒီးပှၤမၤတဘူးဘၣ်. မ့မ့ၢ်န့ၣ် KNU မ့ၢ်လီၤပှီၢ်န့ၣ်ဒီး ယဆိကမိၣ်သး တၢ်ပၢၢ်ဆၢလၢအဂုၤအဂၤနာ်က့န့ၣ်ဒီး အကလီၤ ခီဖျိလၢ အကသူၣ်ဂဲၤဖးခူန့ၣ်တအိၣ်လၢၤဘၣ်. ဘၣ်မနုၤ KNU န့ၣ်ဒီး အဝဲအအိၣ်ဒီးအထံရူၢ်ကီၢ်သဲးစ့ၢ်ကီး, ဘၣ်မနုၤဟံးန့ၢ်ဒီး ဘၣ်အူကၠံအတၢ်ပၢတၢ်ပြးလၢအမ့ၢ်ဒၣ်ပဒိၣ်က့ၢ်ဂီၤအဃိန့ၣ်ဒီး ပယီၤန့ၣ်ပျံၤဘၣ်အီၤက့ၤ, ပယီၤန့ၣ်ဒီး ခီဖျိန့ၣ်ဒီး ပယီၤသူအီၤသ့ယံာ်မး ပျံၤဘၣ်တမ့ၢ်ဘၣ်. ဒီး ခီဖျိန့ၣ်ဒီး အကဲဝဲဒၣ်ပှၤတဖုလၢအပူထီၣ်လီထီၣ်တၢ်န့ၣ် အကဲဝဲဒၣ်တဘိၣ်လၢအဒိၣ်ကတၢၢ်တဖု လၢကီၢ်ပယီၤပူၤအဃိန့ၣ်ဒီး တဘိၣ်လၢအဒိၣ်ကတၢၢ်တဖုဒီး မ့ၢ်လီၤပှီၢ်န့ၣ်ဒီး ပှၤလၢအအီၣ် မၤအီၣ်ညီနုၢ်လံတၢ်ဖဲအနံၣ် 60 70 ခံကပၤလၢာ် မီၤစိရိၤဒီး တဘိၣ်လၢအပူထီၣ်လီထီၣ်ဝဲန့ၣ်ဒီး အဝဲသ့ၣ် ခီဖျိမ့ၢ်လီၤပှီၢ်န့ၣ် အကဲ company လၢအပျိာ်ဝံၤတဖျၢၣ် ဘၣ်ဒိဒၣ်ပှၤမၤတၢ်လၢ company ဖဲဖးရၤညါ အဃိန့ၣ်ဒီး လၢပှၤခံဖုအံၤ အဃိအတၢ်ဖံးတၢ်မၤအဃိဒီး company တနီၤလဲၤထီၣ်လဲၤထီတၢ်ဆါကျိဆါဝါမ့ၢ်ဂ့ၤ, ဒီးတၢ်တဘျုးမံၤမး, ဒီးပှၤလၢအမၤတၢ် NGO မ့ၢ်ဂ့ၤ, ကျိၤကျဲခဲလၢာ်ခဲဆ့န့ၣ်ဒီး အက ကျိၣ်စ့သ့ၣ်တဖၣ်လၢပှၤန့ၢ်အီၤကလီလၢ ပှၤခံဖုအံၤလိာ်သးန့ၣ် ပှၤသ့ၣ်တဖၣ်န့ၣ် အတၢ်မၤကပျိာ်ဒီဒူၣ်, မ့ၢ်မနုၤလဲၣ် တၢ်ခံဖုမ့ၢ်လီၤပှီၢ်န့ၣ်န့ၣ် မ့ၢ်လီၤပှီၢ်န့ၣ် ပှၤကိးနီၢ်ဂၤဒဲး ကဘၣ်ဟဲက့ၤကဲထီၣ်ဝဲဒၣ် ဟဲက့ၤဝဲဒၣ်တၢ်ဖံးတၢ်မၤပူၤ, ဒီးပှၤဖံးအီၣ်မၤအီၣ် လုၢ်အီၣ်သးသမူ လၢကပၢၤလၢကဝါ ခံကပၤလၢာ်. အဃိန့ၣ်ဒီး ပှၤတနီၤနီၤန့ၣ်ဒီး လၢတၢ်ဒုးတၢ်ယၤအဃိန့ၣ် ကဲဒိၣ်ကဲထီဒီဒူၣ်လံအဃိန့ၣ် တအဲၣ်ဒိးတၢၢ်ကွံာ်တၢ်သ့ၣ်တဖၣ်အံၤဘၣ်. န့ၣ်ပဘၣ်သ့ၣ်ညါအီၤ, ပှၤကီၢ်သူလ့ၤဖိဘၣ်သ့ၣ်ညါအီၤ. တၢ်သံကွၢ်န့ၣ်ဒီး မ့ၢ်အဲၣ်ဒိးတဲဒၣ်လၢ ခီပညီန့ၣ်ဒီး KNU မ့ၢ်လီၤမၢ်သပှၢ်ကတၢၢ်န့ၣ် ကီၢ်ပယီၤန့ၣ်ဒီး မီၤစိရိၤကလီၤပှီၢ်သပှၢ်ကတၢၢ်ဧါ. တၢ်သံကွၢ်န့ၣ်န့ၣ် KNU မ့ၢ်လီၤပှီၢ်သပှၢ်ကတၢၢ်န့ၣ် အမ့ၢ်အဝဲဒၣ်ကီၢ်ပယီၤသုးမီၤစိရိၤကလီၤပှီၢ်, ပှၤတနီၤဒ်ကတဲဝဲ yes, ပှၤတနီၤတတဲဝဲ no န့ၣ် no ကအိၣ်ဝဲဒၣ်န့ၣ်လီၤ. ကဲ, အဝဲန့ၣ်ဘၣ်ဃးဒီးလၢကီၢ်ပယီၤ ဒီး အဝဲ KNU အဘၢၣ်စၢၤ, နပမ့ၢ်တဲလၢ KNU ဒီး ကီၢ်သူလ့ၤ ထံသဘျ့ကီၢ်သဘျ့, ပှၤတဖုဟီန့ၣ်ဒီး အတမ့ၢ်ကီၢ်ပယီၤလၢ KNU ဟီန့ၣ်ဒီး အဝဲအိၣ်ဖဲတၢ်ဘၢၣ်စၢၤဖဲန့ၣ် ပှၤသူအီၤသ့, ပယီၤသူအီၤဂီၤသ့, မ့ၢ်မနုၤလဲၣ် ပယီၤလၢအမ့ၢ်အဲၣ်ဒိး တဒၣ်ဝဲဒၣ်ပှၤကီၢ်သူလ့ၤထံသဘျ့ကီၢ်သဘျ့န့ၣ် တလိၣ်ပယီၤဘၣ်လဲၤတုၤလၢပှၤသးလီထံသဘျ့ကီၢ်သဘျ့ဖဲဘၣ်. ပယီၤန့ၣ်ဟဲဝဲဒၣ်တုၤဖဲ KNU ဖဲန့ၣ်ဒီး အစးထီၣ်မၤတၢ်သ့န့ၣ်လီၤ. သုကဘၣ်နၢ်ပၢၢ်တၢ်ဝဲန့ၣ်, အဃိန့ၣ်ဒီး ပှၤတနီၤနီၤသံကွၢ်ဝဲ ခီဖျိလၢ KNU ကီၢ်သူလ့ၤအိၣ်ထီၣ်အဃိန့ၣ်ဒီး အမၤဒၣ် အမၤကဲ မၤကီမၤခဲထီၣ်ဝဲဒၣ် အမၤကီမၤခဲထီၣ်ဝဲဒၣ် KNU တၢ်လဲၤကျဲ, တၢ်သံကွၢ်ပှၤတနီၤန့ၣ်တဲဝဲဒ်န့ၣ်, အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပသ့ၣ်ညါလီၤ. KTLA ဒီးဟဲအိၣ်ထီၣ်လၢလီၢ်ခံလီၤ, ဟဲက့ၤအိၣ်ထီၣ်က့ၤဒီး အိၣ်ဒၣ်စှၤသီစှၤလါဒံးလီၤ. အဃိန့ၣ်န့ၣ် တၢ်သံကွၢ်ဟီန့ၣ်ဒီး KTLA မ့ၢ်တအိၣ်သပှၢ်ကတၢၢ်န့ၣ်ဒီး KNU န့ၣ်န့ၣ် အမၤတၢ်ကကဲထီၣ်လိၣ်ထီၣ်သပှၢ်ကတၢၢ်ဧါ. ဒီးမတၤစံးဆၢကဘူၣ်တဂၤလဲၣ်. KNU, KTLA မ့ၢ်တအိၣ်လၢၤဘၣ်သပှၢ်ကတၢၢ်န့ၣ်န့ၣ် KNU န့ၣ်မၤတၢ် အတၢ်ဖံးတၢ်မၤကကဲထီၣ်လိၣ်ထီၣ်သပှၢ်ကတၢၢ်, ကသဘျ့ကလဲၤတုၤလၢ ပှၤကလုာ်အတၢ်မၤနၢၤသပှၢ်ကတၢၢ်ဧါ. ဒီးမတၤစံးဆၢဝဲသ့တဂၤလဲၣ်. မ့မ့ၢ်လၢယတဲနီၤ အဝဲလၢယၤယတၢ်သံကွၢ်လၢယကစၢ်စံးဆၢတဖျၢၣ်အံၤ KNU မ့ၢ်တအိၣ်လၢၤဘၣ်န့ၣ်န့ၣ် ယဲၢ်နံၣ်ဒီးနံၣ် 10 အဘၢၣ်စၢၤန့ၣ်နီၤ ကီၢ်သူလ့ၤကဘၣ်န့ၢ်, ကီၢ်သူလ့ၤကဘၣ်သဘျ့, အဝဲန့ၣ်တဲဘူၣ် ဒီးသုကဆိကမိၣ်ဒ်လဲၣ်. လၢတၢ်သံကွၢ်တခါအံၤ, လၢတၢ်စံးဆၢတဖျၢၣ်ညါအံၤဒီး သုဝဲသုထံၣ်အီၤဒ်လဲၣ်. KNU မ့ၢ်တအိၣ်လၢၤဘၣ်လၢယဲၢ်နံၣ်အတီၢ်ပူၤဒီး ကီၢ်သူလ့ၤန့ၣ်ဒီး ကဘၣ်န့ၢ်ကဘၣ်သဘျ့ဒီး ကီၢ်သူလ့ၤထံဖိကီၢ်ဖိမ့ၢ်အိၣ်လၢကီၢ်သူလ့ၤပဒိၣ်တၢ်ပၢတၢ်ပြးဖီလာ်, ကီၢ်သူလ့ၤသုးမုၢ်ဒိၣ်ခဲလၢာ်ခဲဆ့ KNLA KNDO မ့ၢ်အိၣ်လၢ ကီၢ်သူလ့ၤပဒိၣ်တၢ်ပၢတၢ်ပြးဖီလာ်န့ၣ် ယဲၢ်နံၣ်အတီၢ်ပူၤဒီး တုၤလၢနံၣ် 10 ဘၢၣ်စၢၤန့ၣ်ဒီး ထံသဘျ့ကီၢ်သဘျ့န့ၣ် တၢ်ကဘၣ်ပာ်ပနီၣ် တၢ်ကဘၣ်သ့ၣ်ညါဝဲကီၢ်သူလ့ၤန့ၣ်ဒီး ဒ်ထံကီၢ်တဘ့ၣ်. မ့မ့ၢ်လၢ KNU KTLA မ့ၢ်တအိၣ်ဘၣ်နံၣ် 10, ယဲၢ်နံၣ်အပူၤန့ၣ် တၢ်လီၤဆီကအိၣ်မနုၤလဲၣ်. နဆိကမိၣ်ဟါကွၢ်, တၢ်လီၤဆီကိးမနုၤတမံၤလဲၣ်. ဒီးယတဲဝံၤလံ, ဟ့ၣ်သုဝံၤလံ, KNU န့ၣ် အမၤတၢ်မနုၤလဲၣ်, နအိၣ်ဧါ အမၤတၢ်မနုၤကကဲထီၣ်, နတအိၣ်ဧါ အမၤတၢ်မနုၤကကဲထီၣ် နသ့ၣ်ညါလီၤ. နာ်က့ဒီးမ့ၢ်လၢ နနံၣ်နံၣ်အ့န့ၣ်ဒီး, လၢနနံၣ်နံၣ်အ့အဂီၢ်ဒီး အဒိ KNU မ့ၢ်တအိၣ်ဘၣ် လၢအဂီၢ်န့ၣ်ဒီး ကတမံၤ ကီၢ်သူလ့ၤ ထံသဘျ့ကီၢ်သဘျ့အဖှဲးမ့ၢ်တအိၣ်ဘၣ်န့ၣ် လၢအဂီၢ်န့ၣ် တၢ်တမံၤ, အဝဲန့ၣ် အ case အသီတ case ဒီး, အဃိန့ၣ်န့ၣ် ယအဲၣ်ဒိးတဲဝဲဒၣ် ပှၤကညီဖိကွၢ်မ့ၢ်ထံ, ကွၢ်မ့ၢ်ထံကွၢ်မ့ၢ်ဆး, KNU လၢတမ့ၢ်လၢပတဲဆါဘၣ်, တမ့ၢ်လၢပတဲနဲၣ်တဲကျဲဘၣ်, ကွၢ်လီၤအတၢ်သိၣ်တၢ်သီမိၢ်ပှၢ်, ဖးအီၤလီၤတံၢ်လီၤဆဲး, ဒီးပလ့ၤကွၢ်အီၤ, ပလ့ၤကွၢ်, မ့ၢ်တၢ်ကပိာ်န့ၣ် ပလ့ၤကွၢ်နကသ့ၣ်ညါဘၣ်. အဃိန့ၣ်ဒီး အမ့ၢ်တၢ်လၢယအဲၣ်ဒိးတဲကတၢၢ်လၢခံကတၢၢ်န့ၣ်လီၤ. ဝဲဒၣ် တၢ်လၢယတဲအီၤသ့ၣ်တဖၣ်န့ၣ်ဒီး သုအိၣ်အပတီၢ်ဖဲလဲၣ်, သုနာ်ဒ်လဲၣ်, သုနၢ်ပၢၢ်ဒ်လဲၣ်န့ၣ်ဒီး ယဆိကမိၣ်သုဝဲကိးနီၢ်ဂၤဒဲး သုသ့ၣ်ညါဘၣ်န့ၣ်လီၤ. အဃိန့ၣ်ဒီး ဆၢဂ့ၤဆၢဝါက့ၤ ပှၤကွၢ်တၢ်ဖိလီၤယံၤလီၤဘူးခဲလၢာ်ခဲဆ့, မ်ကစၢ်ယွၤ တၢ်သူၣ်တီသးရၤ တၢ်သူၣ်ဒူသးဒူ အတၢ်အဲၣ်တၢ်မၤနၢၤန့ၣ်ကအိၣ် ပကကျၢၢ်ဖဲသုန့ၣ် မ့ၢ်ဖိၣ်ဃဲကီၢ်ချၢပဒွဲၣ်တၢ်ဆၢဂ့ၤသုလၢ ဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. နံၤညါမ့ၢ်ဝဲဒၣ် ခရံာ်ဂဲၤဆၢထၢၣ်သမူဒီးကဲမုၢ်နံၤ, မ်ပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ပျံၤ, တၢ်ပျံၤယွၤ, မၤပျံၤယွၤဒီးမၤပိာ်အကျဲ, ဒီးပှၤလၢတၢ်လၢအဂၤဒီးနပျံၤအီၤန့ၣ် နဘၣ်စံၣ်လီၤ နဘၣ်ဟးလီၤနာ်က့ဒီး ပှၤအံၤတဂၤန့ၣ်လီၤဆီန့ၣ် ပှၤဂၤနပျံၤအီၤဒီးနဘၣ်ပိာ်ဒီးအကျဲက့ၤ. အဃိဒီးပဆၢဂ့ၤဆၢဝါက့ၤပှၤကိးနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ အိၣ်တီအိၣ်လိၤန့ၣ်ဒီးမ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. လၢခံတၢၢ်ပကထံၣ်လိာ်ပသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ, ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုးကိးနီၢ်ဂၤဒဲး.